လီၤ. တဟါညါအံၤန့ၣ် ပကသးဝံၣ် အတၢ်သးဝံၣ် အဆိကတၢၢ်တယုၢ်လၢမ့ၢ်ဝဲဒၣ် မၤမူထီၣ်ယၤ, မၤမူထီၣ်ယၤ, တၢ်သးဝံၣ် လၢပကတီခိၣ်ရိၣ်မဲအဂီၢ်န့ၣ်ဒီး ပကွဲမုာ်က့ၤပပုၢ်သ့ၣ်တဖၣ်, ဖုဒ့မုၣ်သရၣ်မုၣ်နံၤဂ့ၤဖီ, ဒီးဖုဒ့မုၣ်အဲၣ်စၢ်ဘျုးမူသ့ၣ်တဖၣ် လၢ ပက တီခိၣ်ရိၣ်မဲသကိး လၢတဟါညါအံၤ တၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. ပဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီးန့ၣ် ပကသးဝံၣ်သကိးလၢတၢ်သးတဖျၢၣ်ဃီ, ပဂဲၤဆၢထၢၣ်မ့ၢ်ကဲမ့ၢ်န့ၢ်မး ပကဂဲၤဆၢထၢၣ်န့ၣ်တစိၢ်ဖိ ပကသးဝံၣ်ဒီးတၢ်သးဝံၣ်ခံယုၢ်လီၤ. ဒီးတၢ်သးဝံၣ်တၢတယုၢ်န့ၣ် မ့ၢ်ဝဲဒၣ်မၤမူထီၣ်ပှၤ, တၢ်သးဝံၣ်ခံယုၢ်တယုၢ်န့ၣ် ကမ့ၢ်ဝဲဒၣ် ပဝဲသရၣ်စၢဖှိၣ်အတၢ်သးဝံၣ် လၢအမ့ၢ်ဝဲဒၣ် အဂ့ၢ်ဒ်အံၤ ယွၤဂ့ၤဝဲနီၤ, ပကသးဝံၣ်သကိးလၢတၢ်သးတဖျၢၣ်ဃီကိးဒံနီၢ်ဂၤဒဲးန့ၣ်တက့ၢ်. မၤမူထီၣ်ပှၤ, မၤမူထီၣ်ပှၤ, မၤမူထီၣ် ပှၤဂီၢ်မုၢ်, ဒ်ပှၤစီဆှံ မုၢ်ခိၣ်ကလူးအသိး, ဒ်တၢ်အိၣ်ဆၢလ့ထံအသိး, တဘျီ မၤမူထီၣ်ပှၤ, မၤမူထီၣ်ပှၤ, မၤမူထီၣ်ယၤ, မၤမူထီၣ် ပှၤဂီၢ်မုၢ်, ဒ်ပှၤစီဆှံ မုၢ်ခိၣ်ကလူးအသိး, ဒ်တၢ်အိၣ်ဆၢလ့ထံအသိး, ကပျီထီၣ်ယွၤသးစီဆှံ, ကပျီထီၣ်တၢ်စိကမီၤ, ပျီထီၣ်ဟီထီၣ်ကွံာ်တၢ်အၢ တၢ်ခံခဲလၢာ်, လၢကယၤပှဲၤပှဲၤမၤတၢ်, လၢယွၤလၢကပီၤကပျၢ်, မၤမူထီၣ် မၤမူထီၣ် ယၤပှၤဂီၢ်မုၢ်. မၤမူထီၣ်ပှၤ, မၤမူထီၣ်ပှၤ, မၤမူထီၣ်ယၤ, မၤမူထီၣ် ပှၤဂီၢ်မုၢ်, ဒ်ပှၤစီဆှံ မုၢ်ခိၣ်ကလူးအသိး, ဒ်တၢ်အိၣ်ဆၢလ့ထံအသိး, ကယၤပှဲၤပှဲၤမၤတၢ်, ဘျးကယၤပှဲၤပှဲၤမၤတၢ်, လၢယွၤလၢကပီၤကဖျါ, ဘၣ်မုာ်ထီၣ် ဘၣ်မုာ်ထီၣ် ယပှၤဂီၢ်မုၢ် ဘၣ်မုာ်ထီၣ် ဘၣ်မုာ်ထီၣ် ယပှၤဂီၢ်မုၢ်. တၢ်သးဝံၣ် ခ့ယုၢ်တယုၢ်လၢပကစံးထီၣ်ပတြၢၤကစၢ်ယွၤ, ဒီးပဝဲကိးဂၤဒဲး တကတီၢ်နၣ်ရံၣ်ခဲအံၤဒုး ပကဘၣ်အၢၣ်လီၤသကိးလီၤ. တၢ်သးဝံၣ်လၢစံးဘၣ်ပှၤအဂ့ၢ်ဒ်အံၤ, ယွၤဂ့ၤဝဲနီၤ. တၢ်သးဝံၣ်အလီၢ်လံၤလီၤ. ဒီးအဖျၢၣ်ဒုန့ၣ် ပတၢ်ပတဒိးဘၣ်အီၤဒံးဘၣ်အဃိဒီး ပကသးဝံၣ်သကိး, ယနာ်လၢပဝဲခဲလၢာ်စ့ၢ်ကီး ပသးဝံၣ်ကဘၣ်လီၤ. တၢ်လီၤဃံၤအလီၢ်တအိၣ်ဘၣ်, ကျဲအိၣ်ဝဲလၢနမဲာ်ညါ. အဃိဒီး ဆၢကတီၢ်နၣ်ရံၣ်ခဲအံၤ ပကသးဝံၣ်, ဒီးပကဆိကမိၣ်ထီၣ်က့ၤတနံၤညါအံၤ ကစၢ်ယွၤ လၢအမ့ၢ်ကစၢ်လၢပဘါအီၤတဂၤအံၤန့ၣ် မ့ၢ်ဝဲဒၣ်ကျဲလၢပဂီၢ်လီၤ. တနံၤညါအံၤ တၢ်လၢပထံၣ်ဖျါလၢအမၤတံာ်တာ်ဃာ်ပကျဲသ့ၣ်တဖၣ်န့ၣ် တမ့ၢ်ကျဲဘၣ်. ကျဲအိၣ်ဝဲထဲတဘိလီၤ လၢအမ့ၢ်ဝဲဒၣ်ပကစၢ်ခရံာ်န့ၣ်လီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤလၢတၢ်သးပှၢ်ပှၢ်အံၤ ပကသးဝံၣ် ဒီးပကစံးထီၣ်ပတြၢၤကစၢ်ယွၤလၢအမ့ၢ်ဝဲဒၣ် အဂ့ၢ်ဒ်အံၤ ယွၤဂ့ၤဝဲ. တၢ်လီၤဃံၤအလီၢ်, တၢ်လီၤဃံၤအလီၢ်တအိၣ်ဘၣ်, ပကျဲအိၣ်ဝဲလၢနမဲာ်ညါ, နကလုၢ်ကထါ, နထွဲပှၤခီဖျါ, မၤဘူၣ်မၤဖျဲးန့ၢ်ပှၤ, နတၢ်စံၣ်ညီၣ်တၢ်မ့ၢ်တၢ်တီ, မ့ၢ်ဝဲပတၢ်သူၣ်ခုသးညီ, တၢ်နးတၢ်ဖှီၣ်အါ, မၤကသုးပသး, ကစံးထီၣ်ပတြၢၤနၤ, အဂ့ၢ်ဒ်အံၤ ယွၤဂ့ၤဝဲဒီး, ဘၣ်ဘျုးဖှီၣ်လီၤစိၤလီၤထီ, ပတၢ်မ့ၢ်တၢ်တီတၢ်စံးဘၣ်, ကသန့ၤပသးလၢယွၤ. တၢ်လီၤဃံၤ, တၢ်လီၤဃံၤအလီၢ်တအိၣ်ဘၣ်, ပကျဲအိၣ်ဝဲလၢနမဲာ်ညါ, နကလုၢ်ကထါ, နထွဲပှၤခီဖျါ, မၤဘူၣ်မၤဖျဲးန့ၢ်ပှၤ, နတၢ်စံၣ်ညီၣ်တၢ်မ့ၢ်တၢ်တီ, မ့ၢ်ဝဲပတၢ်သူၣ်ခုသးညီ, တၢ်နးတၢ်ဖှီၣ်အါ, မၤကဆှီပသး, ကစံးထီၣ်ပတြၢၤနၤ, အဂ့ၢ်ဒ်အံၤ ယွၤဂ့ၤဝဲဒီး, ဘၣ်ဘျုးဖှီၣ်လီၤစိၤလီၤထီ, ပတၢ်မ့ၢ်တၢ်တီတၢ်စံးဘၣ်, ကသန့ၤပသးလၢယွၤ, အဂ့ၢ်ဒ်အံၤ ယွၤဂ့ၤဝဲဒီး, ဘၣ်ဘျုးဖှီၣ်လီၤစိၤလီၤထီ, ပတၢ်မ့ၢ်တၢ်တီတၢ်စံးဘၣ်, ကသန့ၤပသးလၢယွၤ, ထဲဒၣ်တဂၤ. တၢ်ဘျုးဒိၣ်မးလီၤ ကစၢ်သးဘိယွၤ, လၢတၢ်ကိၢ်တၢ်ဂီၤတၢ်ကီတၢ်ခဲမုၢ်တနံၤန့ၣ် နမ့ၢ်ပကစၢ်လၢ ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. အဒိၣ်ကတၢၢ်ကစၢ်သးဘိယွၤဧၢ, တဘျီဘျီ တၢ်မၤတံာ်တာ်ပှၤ လၢပကလဲၤတၢ်ဆူညါသ့ၣ်တဖၣ်အံၤန့ၣ် အိၣ်ဝဲအါမးန့ၣ်လီၤ. ဘူးတ့ၢ်မးလၢပကလီၤဃံၤ, ဘၣ်ဆၣ်သနာ်က့ဒီး နကလုၢ်ကထါတၢ်မ့ၢ်တၢ်တီသိၣ်လိပှၤလီၤတံၢ်လီၤဆဲး, ကျဲန့ၣ်အိၣ်ထဲဒၣ်တဘိလီၤ. လၢအမ့ၢ်ပကစၢ်ခရံာ်န့ၣ်လီၤ. အဃိဒီးပၢ်ဧၢ, တၢ်ဘျုးဒိၣ်မးလီၤ. ဆၢကတီၢ်နၣ်ရံၣ်ခဲအံၤ ပစံးထီၣ်ပတြၢၤဘၣ်ယွၤလၢအဒိၣ်, ယွၤလၢအမ့ၢ်ဝဲဒၣ် ကစၢ်ခဲလၢာ်အကစၢ်, စီၤပၤခဲလၢာ်အစီၤပၤ, ဖိဒီးတၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, တမ့ၢ်ထဲဆၢကတီၢ်နၣ်ရံၣ်ခဲအံၤ လၢပစံးထီၣ်ပတြၢၤကစၢ်ယွၤတဂ့ၤ, ထီဘိတဘိယူၢ်ဃီန့ၣ် ပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ် လၢမူဒီးစံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢအကတီၢ်ဖဲလဲၣ်ဂ့ၤဖဲလဲၣ်ဂ့ၤကန့ၢ်ကသ့ မၤစၢၤလၢ်ပှၤတက့ၢ်. ဒီပုၢ်ဝဲၢ်ကိးဒံနီၢ်ဂၤဒဲး လၢနၢ်ဟူတၢ်စံးထီၣ်ပတြၢၤအသီ ဒီးသးဝံၣ်စံးထီၣ်ပတြၢၤကစၢ်ယွၤကိးဂၤဒဲး, ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ဒ်ကစၢ်ဆိၣ်ဂ့ၤတ့ၢ်လံအဝဲသ့ၣ်တဖၣ်အသိး, ဒီးတကးဒံးဘၣ်ကစၢ်သးဘိယွၤဧၢ, တကတီၢ်နၣ်ရံၣ်ခဲအံၤ ပသးပ့ၤနီၣ်ခိခဲလၢာ်အံၤန့ၣ် တမ့ၢ်ပတၢ်ဘၣ်. တဘျီဘျီဖျါဒ်သိးပပိုင် ဖျါဒ်သိးပတၢ်လီၤ. ဘၣ်ဆၣ်ခဲလၢာ်န့ၣ်မ့ၢ်ဒၣ်ကစၢ်အတၢ်လီၤ. သးသမူလၢကစၢ်ဟ့ၣ်ပှၤအံၤစ့ၢ်ကီးမ့ၢ်ဒၣ်ကစၢ်အတၢ်လီၤ. ပအးလီၤက့ၤလၢလၢပှဲၤပှဲၤလၢာ်လၢာ်ဆ့ဆ့လၢကစၢ်စုပူၤလီၤ. ပၢပှၤ ပၢပှၤ အိၣ်ဒီးပှၤတက့ၢ်. ဒ်န့ၣ်အသိး ကပိာ်ထွဲထီၣ်အခံလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအကတီၢ်လီၤ. ကစၢ်ကကတိၤတၢ်ဒီးပဝဲကိးဂၤဒဲး, ဒီးကစၢ်ကဒုးနၢ်ပၢၢ်ပှၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်. တနံၤညါအံၤ ပတၢ်ဟဲဒီးပတၢ်က့ၤကမ့ၢ်တၢ်လၢလီၤဆီလိာ်အသး, ဒီးပကမ့ၢ်ကစၢ်အဖိ လၢမူဒီးပာ်ဖျါထီၣ်ယွၤအလၤကပီၤ လၢတၢ်အိၣ်မူ လၢနီၢ်ခိ လၢသူၣ်လၢသး ခံမံၤခံကတၢၢ်ဒီးကသ့အီၤမၤစၢၤပှၤတက့ၢ်. ယွၤပကစၢ်သးဘိ လၢတၢ်ခဲလၢာ်အပူၤပစံးဘျုးကစၢ်လီၤ. ကစၢ်မၤတၢ်ခဲလၢာ်မ့ၢ်တၢ်လၢအဂ့ၤ, ဒီးအကမၣ်တအိၣ်နီတဘျီဘၣ်. အဃိဒီးတၢ်ဘျုးလီၤ. ယွၤပကစၢ်ဧၢ, နၣ်ရံၣ်တၢ်ဆၢထၢၣ်အိၣ်လီၤတဲာ်ခဲလၢာ်, ပအးလီၤက့ၤလၢကစၢ်အစုပူၤလီၤ. အိၣ်ဒီးပှၤဒီးလဲၤတၢ်ဒီးပှၤတက့ၢ်. ထဲလၢခရံာ်မံၤအဃိပဃ့ဒီးပစံးဘျုးနၤ, ဒီးပဟ့ၣ်လီၤအးလီၤက့ၤ နီၢ်ခိနီၢ်သးတၢ်အိၣ်မူတၢ်ဆၢထၢၣ်ခဲလၢာ် ဆူပကစၢ်အစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤယွၤအပှၤမုၣ်ကိးဂၤဒဲး ဆူထူးတီၤတီၤန့ၣ်တက့ၢ်. ဒီးဟ့ၣ်လီၤက့ၤတၢ်ဆၢကတီၢ်လၢတဟါညါအံၤ, ပှၤလၢကတီခိၣ်ရိၣ်မဲန့ၢ်ပှၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ ခိၣ်ပနၢ်, ဒီးစီၤရၤတၢ်ပှၤပၢၤလီၢ်ဆ့ၣ်နီၤလၢအမ့ၢ်ပပုၢ်ဒ့မုၣ် ထူထူဖီအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုး မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. အဆိ ပဝဲကိးနံၣ်နီၢ်ဂၤဒဲး ပကရူၢ်သကိးပကျဲးစၢးကြၢးမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်နီၢ်မးန့ၣ်လီၤ. ခဲအံၤ ပဝဲကိးဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 62, ထါအသီ 62, ဟီၣ်ခိၣ်ဘၣ်တူၢ်လိာ်ယ့ၣ်ၡူး, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးဝံၣ်သကိးကိးဆၢဒဲးစ့ၢ်ကီးန့ၣ်တက့ၢ်. သးခုသကိး ယ့ၣ်ၡူးဟဲဝဲ, တူၢ်လိာ်ဟီၣ်ခိၣ်စီၤပၤ, ကွၢ်လၢအကျဲ, ပှၤကိးဂၤန့ၣ်, သးခုပှၤကိးအဂၤ, သးခုပှၤကိးအဂၤ, သးခု, သးခုပှၤကိးအဂၤ. သးခုသကိး ယ့ၣ်ၡူးပတၢ်, မ်ပှၤသးဝံၣ်ကိးဂၤ, တုၤဟီၣ်ခိၣ်နၢ်ဟူနီၢ်မ့ၢ် တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်ပသရၣ်လၢတီခိၣ်ရိၣ်မဲန့ၢ်ပှၤလၢတၢ်သးဝံၣ်, ဒီးစံးဘျုးဘၣ်စ့ၢ်ကီးပဒီပုၢ်ဝဲၢ်မုၣ်လၢဒိးန့ၢ်ပှၤတၢ်န့ၣ်လီၤ. ခဲအံၤကဖးထီၣ်လံာ်စီဆှံခံတီၤ ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢဘၣ်ဝဲအသိးန့ၣ်လီၤ. ဒီးတတီၤန့ၣ် ဖျါဝဲဒၣ်ဖဲ စံၣ်တဲၤတဲလီၤတၢ် အဆၢဒိၣ် 12 အဆၢဖိ 1 ခး, စံၣ်တဲၤတဲလီၤတၢ် အဆၢဒိၣ် 12 အဆၢဖိ 1 ခး, လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ဖးကဒီးသီတဘျီ, လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ခံတီၤတတီၤန့ၣ် ဖျါဝဲဒၣ်ဖဲ လံာ်ယိၤဟၣ်အဆၢဒိၣ် 3 အဆၢဖိ 16, ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်အဲၣ်ဖီထူ လၢကဟ့ၣ်ခီဟ့ၣ်နီၤ လုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. တၢ်ဆိကတၢၢ်န့ၣ် သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဖးဒိၣ်ဖးဒိၣ် လၢပချုးန့ၢ်ကဒီး လါလၢအမ့ၢ်ဝဲဒၣ် လါ December အလါဒ်သိးအံၤ, ဒီးတကးဒံးဘၣ် စံးဘျုးဘၣ်စ့ၢ်ကီး ပဝဲသရၣ် ဟ့ၣ်သါလၢဟ့ၣ်ယၤတၢ်ခွဲးတၢ်ယာ် လၢတၢ်ဟါတၢ်ဘူၣ်တၢ်ဘါအဆၢကတီၢ် လၢပကအိၣ်သကိးလိာ်ပသး ဟ့ၣ်ဂံၢ်ဘါလိာ်ပသး လၢယွၤကလုၢ်ကထါဒ်သိးအံၤအဃိသတးန့ၣ် စံးဘျုးဘၣ်က့ၤအီၤဖးဒိၣ်ဖးဒိၣ်ဒိၣ်မးန့ၣ်လီၤ. ဖဲလၢသရၣ်စဲးယၤဖိအခါန့ၣ် ဘၣ်လၢယဖိမုၣ်န့ၣ် အနးဒခံတံာ်တၢ်ဒီး နကသါဃီၤဃာ်ဃီၤဃာ်, ဖဲန့ၣ်န့ၣ် ယတဲသရၣ်ဧၢ ယတမၤဒံးဘၣ်, ဘၣ်ဆၣ်သနာ်က့ ယက့ၤဆိကမိၣ်တမုာ်ဘၣ်, ဘၣ်ဒီးယဆဲးကျိးက့ၤသရၣ်လီၤ. ဒီးဖဲန့ၣ်န့ၣ် ယကိးကိၣ်ကံယၤဒီး အိၣ်လၢဒီးဖးလၢ် ယသးကဖးအလံာ် သရၣ်တဲယၤတဘျီဃီ ယသူၣ်ပိၢ်သးဝး, ဒီးအဝဲန့ၣ် မ့ၢ်အိၣ်န့ၣ် ဒ့ပသံသနၢ်လၢအကျိာ်တဂၤဒီး သးအံၤပသံတၢ်လီၤ. အိၣ်လၢစံာ်ပ့ပီၣ်ပူၤ ဒ့ဒီးသနၢ်လၢဒီးဖးလၢ် သးအံၤပသံတၢ်လီၤ. ယကိးကိၣ်ကံဧၢ, ကိၣ်ကံတနၢ်ဟူဝဲ, လၢနံၤန့ၣ် နီၢ်မိၢ်န့ၣ်နၢ်ဟူအံၤ အဝဲမးတနၢ်ဟူ, ဘၣ်ယကပာ်အိၣ်လၢထံယသးပူၤတခါဘၣ်, ယလူလီၤလၢ ယအိၣ်ဒီးဖးခိၣ်ဆိ ယထဲလီၤလၢၤဘၣ် ယကၠီၣ်ဒီးယဖိမုၣ်, ယလူလီၤလၢထံဘၣ်ဒီးအဝဲ ဘၣ်ကၠီၣ်ဘၣ်ဟဲက့ၤထီၣ် တဲန့ၢ်ဘၣ်ဖံးတၢ်လဲၣ်, ယတဲဘၣ်မးမဖံးဘူး, အန့ၣ်န့ၣ် ငါခေါ်တာ နင်မကြားတော့ ယနဲ့ လောတာပဲလေ, အဝဲကွၢ်ယမဲာ်န့ၣ်နံၤ, ကွၢ်ယမဲာ်နံၤဒီး တတဲယၤတၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ဒ်ပမ့ၢ်သကိးခရံာ်ဖိဟံၣ်ဖိဃီဖိ အတၢ်မ့ၢ်တၢ်အသိး ပမူသကိးလဲၤသကိး ယတဲအီၤ ယကိးနၤ နတနၢ်ဟူအဃိသတးန့ၣ် အန့ၣ်ယတလဲၤလီၤလၢၤဘၣ်, လၢခံယကတဲက့ၤတၢ်ကတိၤလၢအမံၤ, ကိၣ်ကံဧၢ ယကိးနၤနတနၢ်ဟူအဃိသတး ယတလဲၤလီၤလီၤဝဲဘၣ်, အဃိသတး ယလူနၤလၢထံလီၤ နသးဒိၣ်ယၤတဲ, စိတ်မဆိုးပါဘူး, မ့ၢ်ဘၣ်ကွၢ်န့ၣ် ဒ်ပမ့ၢ်သကိးခရံာ်ဖိဟံၣ်ဖိဃီဖိအသိးန့ၣ် ပမူသကိးလဲၤသကိးတၢ်ဒ်ခရံာ်ဖိအတၢ်မ့ၢ်တၢ်, ဒီးပတုၤဃီၤကဒီးလၢလါ December ဒ်သိးအံၤစ့ၢ်ကီး မ့ၢ်စ့ၢ်ကီးတၢ်သးခုလၢ ယဂီၢ်ဒီးပဂီၢ်ဒိၣ်မးန့ၣ်လီၤ. ဖဲမုၢ်အီၣ်ကၢၢ်န့ၣ် ပပၢ်သရၣ်ဒိၣ်တဲဒၣ်လီၤ, သးစၢ်သ့ၣ်တဖၣ်အိၣ်အကလုာ်ကလုာ်လီၤ. သးစၢ်လၢဟဲတုၤလၢအံၤအိၣ် ဘၣ်ဆၣ်ဒီး သးစၢ်လၢအအိၣ်ဒ်လၢ တတုၤဒံးတၢ်လီၢ်သ့ၣ်တဖၣ်အိၣ်လီၤ. အဃိသတးန့ၣ် မုၢ်တဂီၤ မုၢ်တဟါဒီးနၣ်ရံၣ်ခဲအံၤန့ၣ် ယဲန့ၣ် ယမ့ၢ်တူၢ်ဘၣ်တဘျီတခီၣ်န့ၣ် ယသးတဲအံၤဒီးဟဲထီၣ်က့ၤလၢအဂၤတခါ, ယသ့ၣ်နီၣ် ယတဲဒ်ဒီးယသ့ၣ်နီၣ်လၢညါခီ ခရံာ်အိၣ်ဖျဲၣ်လၢအီလီၢ်ဆံၣ်အခါ ပလဲၤသကိး သရၣ်ထံၡံန့ၣ်ဟီသရၣ်ဒၣ် တၢ်လၢနီၢ်မၤရံန့ၣ်ကဘၣ်ဒၢန့ၣ် အဝဲဒုးဒၢပသ့ၣ်လၢကစၢ်ယ့ၣ်ၡူးခရံာ်လီၤ. ဖျိတၢ်ကစီၣ်ဝံၤတစုလီၤ. ဖဲန့ၣ်န့ၣ် သရၣ်ဒိၣ်ပၢ်ကၠံတၢ်ဝံၤပာ်ဝဲတဲဒၣ် သရၣ်ထံၡံဧၢ တနံၤအံၤဒ်နဟဲဒုးဒၢ နဟဲမၢဒၣ်ကစၢ်ယ့ၣ်ၡူးခရံာ်ဒၢလၢအီလီၢ်ဆံၣ်အတၢ်အိၣ်ဖှိၣ်လီၤ. တဘျီတခီၣ်န့ၣ် ပအဲၣ်ဒိးတဲဒ်အံၤလီၤ. ဘၣ်ဆၣ်သနာ်က့ ပတၢ်ဟဲထီၣ်က့ၤလၢအဂၤတပၤလီၤ. ဘၣ်ဆၣ်သနာ်က့န့ၣ် လၢယွၤတၢ်သးခုကစီၣ်တၢ်ဖံးတၢ်မၤန့ၣ် ပမူသကိးလဲၤသကိးပှဲၤဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး ပတုၤလၢမုၢ်မဆါတနံၤအဃိစ့ၢ်ကီး အလီၢ်လၢပကဘၣ်နၢ်ပၢၢ်လိာ်ပသးလၢခါဆူမဲာ်ညါ ပတၢ်ဘၣ်ထွဲလိာ်သးတုၤအိၣ်အဖီခိၣ်န့ၣ်လီၤ. အဃိသတးန့ၣ် လံာ်စီဆှံမ့ၢ်ကတဲလီၤ လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤ, တဘျီတခီၣ်ပတၢ်အိၣ်မူ မ့ၢ်ပှၤလၢအတ့လီၤပှၤမၤသးဒ်သိးလၢပအိၣ်ယီၢ်ဝါဝါ. အဃိသတးန့ၣ် ယအဲၣ်ဒိးမၤလိဝဲဒၣ် တၢ်ဂ့ၢ်ဖိတၢတဘီလၢအမ့ၢ်ဝဲဒၣ် ပှၤသးစၢ်အတၢ်အိၣ်မူဒီးဒွဲလွဲအတၢ်ဘၣ်ထွဲလိာ်သး, ပှၤသးစၢ်အတၢ်အိၣ်မူဒီးဒွဲလွဲအတၢ်ဘၣ်ထွဲလိာ်သး, ပှၤသးစၢ်အိၣ်ဝဲဒၣ်အကလုာ်ကလုာ်လီၤ. သးစၢ်လၢအနၢ်လိသ့ၣ်တဖၣ်အိၣ်အသိး, သးစၢ်လၢအတဒိကနၣ်တၢ်သ့ၣ်တဖၣ်အိၣ်, ဘၣ်ဆၣ်ဒီး ပက့ၤကွၢ်က့ၤလၢဒွဲလွဲစ့ၢ်ကီး ပမ့ၢ်ထံၣ်အီၤန့ၣ်သီၣ်ဝဲဒၣ်အကလုာ်ကလုာ်လီၤ. ဒွဲလွဲလၢအသီၣ်ဝဲဒၣ် ဒ့ဒီဒ့ဒီအံၤန့ၣ် ပပာ်ပနီၣ်အီၤဒ်မ့ၢ်ဒွဲလွဲလၢအကိးပှၤဆူခရံာ်အအိၣ်, ဒ်န့ၣ်အသိးလီၤ. ဒွဲလွဲမ့ၢ်သီၣ်ဒ့ ဒ်အဝဲအံၤန့ၣ် ပပာ်ပနီၣ်အီၤဒ်မ့ၢ်တၢ်သံအဒွဲလဲ, ဒ်န့ၣ်အသိးဒွဲလဲမ့ၢ်သး ဂ့ၤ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 န့ၣ်န့ၣ် အဝဲမ့ၢ်ဝဲဒၣ်ကၠိထီၣ်, ဒွဲလဲအိၣ်ဝဲဒၣ်အကလုာ်ကလုာ်လီၤ. ဒ်ပတဲဒွဲလဲအိၣ်အကလုာ်ကလုာ်အသိးန့ၣ် သးစၢ်စ့ၢ်ကီးအိၣ်ဝဲဒၣ်အကလုာ်ကလုာ်န့ၣ်လီၤ. အဃိသတးန့ၣ် တဟါညါအံၤန့ၣ် ပကမၤလိဝဲဒၣ် ဒွဲလဲလွံၢ်ဖျၢၣ်အတၢ်မ့ၢ်တၢ်, ဒီးပကက့ၤထိၣ်သတြီၤက့ၤဒီး ပှၤသးစၢ်အတၢ်အိၣ်မူန့ၣ်လီၤ. ဒွဲလဲတၢတဖျၢၣ်န့ၣ် တဲဒၣ်အဝဲန့ၣ်ဒိၣ်တၢ်န့ၣ် အပိၢ်စၢ်န့ၣ်ကၢ်ဒိၣ်မးလီၤ. ပမ့ၢ်ဘၣ်ကွၢ်န့ၣ် အပိၢ်စၢ်န့ၣ်ကၢ်လီၤ. အပျ့ၤဖိန့ၣ် ဆါက့လီၤဝဲန့ၣ်ဘၣ်လီၤဘၣ်ကၢ်လီၤ. ဒွဲလဲတဖျၢၣ်ဃီအံၤန့ၣ် ပှၤမ့ၢ်ထုးအီၤန့ၣ် အဝဲသီၣ်ဝဲဒၣ်ဒ်လဲၣ်, သီၣ်ဒၣ် ding dong ding dong လီၤ. တဲဒၣ်ဒီး ပှၤသးစၢ်အိၣ်ဝဲဒၣ်တကလုာ်လီၤ. လီၤဂာ်ဒ်သိးဒွဲလဲတဖျၢၣ်ဃီအံၤလီၤ. ဒွဲလဲတဖျၢၣ်ဃီအံၤမ့ၢ်သီၣ်န့ၣ် အိၣ်ဝဲဒၣ်မးတသ့လီၤ. ဟဲ ပကလဲၤဘါယွၤကိးလီၤအသး, လီၤဂာ်ဒ်သိးဆီထံသီသးစၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်န့ၣ်ဒ်န့ၣ်လီၤ. ပှၤသးစၢ်ဝဲဒၣ်ဒ်န့ၣ်တကလုာ်န့ၣ်မ့ၢ်ဝဲဒၣ် ပမိၢ်ခရံာ်တၢ်အိၣ်ဖှိၣ်ဆီထံသီသးစၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်န့ၣ် တုၤမ့ၢ်လၢတၢ်အိၣ်ဖှိၣ်တၢ်လိၣ်မ့ၢ်အိၣ်မ့ၢ်ဂ့ၤ, ဒ်န့ၣ်အသိးလၢတၢ်ဘူၣ်တၢ်ဘါအလီၢ်ဒွဲလဲမ့ၢ်သီၣ်မ့ၢ်ဂ့ၤ, အိၣ်ဝဲတသ့အိၣ်ဝဲတဘၣ်ဘၣ်. မ့ၢ်ပှၤသ့ၣ်တဖၣ်လၢအိၣ်ဖျါထီၣ်လၢ ကစၢ်ယွၤအမဲာ်ညါ, တုၤဒၣ်လဲာ်လၢအိၣ်ဖျါထီၣ်လၢမိၢ်ခရံာ်တၢ်အိၣ်ဖှိၣ်အသးကံၢ်ပူၤလီၤ. အဝဲအံၤဒွဲလဲတၢတဖျၢၣ်န့ၣ် မ့ၢ်ဝဲဒၣ်ဒွဲလဲလၢအကိးပှၤဆူခရံာ်အအိၣ်, အဝဲအံၤလီၤဂာ်ဒ်သိးပှၤသးစၢ်တၢတကလုာ်အတၢ်အိၣ်မူန့ၣ်လီၤ. ဒွဲလဲခံဖျၢၣ်တဖျၢၣ်န့ၣ် ပာ်ဖျါန့ၢ်ဝဲဒၣ်ပှၤလၢ ဒွဲလဲလၢအသ့ၣ်ဖးလီၤ. ဒွဲလဲလၢအသ့ၣ်ဖးလီၤ. အဝဲအံၤ ပာ်ဖျါဝဲဒၣ်ဒ်လဲၣ်, ပှၤသးစၢ်အိၣ်ဝဲဒၣ်တနီၤ, တဘျီအခါန့ၣ် လၢမိၢ်ခရံာ်တၢ်အိၣ်ဖှိၣ်ပူၤန့ၣ် မူဒီးဘၣ်ထွဲလိာ်သးဂ့ၤဒိၣ်မးလီၤ. ဘၣ်ဆၣ်ဒီး လၢလီၢ်ခံန့ၣ် အဲၣ်ဒိးအိၣ်ဒၣ်တၢ် တအဲၣ်ဒိးဘၣ်ထွဲလိာ်သးဒီးပှၤနီတဂၤဘၣ်. အဝဲပှၤသးစၢ်ဒ်သိးအံၤတကလုာ်န့ၣ် ကမ့ၢ်ဝဲဒၣ် လၢအလီၤဂာ်ဒ်သိး ဒွဲလဲလၢအသ့ၣ်ဖးလီၤ. မ့ၢ်သးစၢ်လၢအိၣ်ဖဲအံၤသ့ၣ်တဖၣ်, မ့ၢ်သုလီၤဂာ်ဒ်သိးလၢဒွဲလဲလၢအသ့ၣ်ဖးတဂၤဂၤ, သုမ့ၢ်အိၣ်ဘၣ်ဒ်သိးလၢဒွဲလဲလၢအသ့ၣ်ဖးအလီၢ်န့ၣ်, မ်သုကက့ၤဖးကျါက့ၤသုတၢ်အိၣ်မူ, ဒီးသုကမ့ၢ်က့ၤပှၤသ့ၣ်တဖၣ်လၢ ဟဲက့ၤတုၤက့ၤလၢကစၢ်ယွၤအဂီၢ်ထံး, အဝဲအံၤဒွဲလဲလၢအသ့ၣ်ဖးန့ၣ် ပှၤမ့ၢ်ထုးအီၤန့ၣ် ပှၤကနၣ်တမ့ၢ်ဘၣ်, သီၣ်ကြီကြီကြီလီၤ. သုမ့ၢ်အိၣ်ဘၣ်ဒ်သိးလၢဒွဲလဲလၢအသ့ၣ်ဖးအလီၢ်န့ၣ် သုကဘၣ်ခံကွၢ်စီကွၢ်က့ၤသုတၢ်အိၣ်မူန့ၣ်လီၤ. သးစၢ်အိၣ်ဝဲဒၣ်သၢကလုာ်တကလုာ်န့ၣ် မ့ၢ်ဝဲဒၣ် လီၤဂာ်ဒ်သိးဒွဲလဲဖိလၢအပျ့ၤထီလီၤ. အဝဲအံၤ ပာ်ဖျါထီၣ်န့ၢ်က့ၤပှၤဒ်လဲၣ်, ဒွဲလဲတဖျၢၣ်အံၤန့ၣ် ပမ့ၢ်ထုးအီၤန့ၣ် ပထုးအီၤခါန့ၣ်န့ၣ် ဘၣ်ဆၣ်သနာ်က့ ကက့ၤထီၣ်က့ၤအဂီၢ်န့ၣ် က့ၤထီၣ်က့ၤတသ့ဘၣ်. အဃိသတးတဲပှၤသးစၢ်ဝဲဒၣ်တနီၤ, အဝဲမၤဝဲဂ့ၤဒိၣ်မးလီၤ. ဘၣ်ဆၣ်သနာ်က့ တတူၢ်လိာ်ပှၤဂၤတၢ်ဟ့ၣ်ကူၣ်, တတူၢ်လိာ်ပှၤဂၤ, ပှၤမ့ၢ်တဲစ့ၢ်ကီးတတူၢ်လိာ်ဝဲ. အဝဲအံၤ အဝဲပှၤသးစၢ်ဒ်သိးအံၤတနီၤန့ၣ် ကမ့ၢ်ပှၤသ့ၣ်တဖၣ်လၢအလီၤဂာ်ဒ်သိး ဒွဲလဲဖိလၢအပျ့ၤထီလီၤ. ပမ့မ့ၢ်ဘၣ်ဖုးဒွဲလဲဖိလၢအပျ့ၤထီဒီး မ်ပကသမံသမိးလီၤက့ၤပတၢ်အိၣ်မူန့ၣ်လီၤ. ဒွဲလဲလၢခံကတၢၢ်တဖျၢၣ်န့ၣ် တဲဒၣ် ဒွဲလဲတဖျၢၣ်အံၤန့ၣ် အပိၢ်စၢ်ဖိကၢ်လီၤ. ဘၣ်ဆၣ်သနာ်က့အပျ့ၤတအိၣ်ဘၣ်, အပျ့ၤတအိၣ်ဝဲဒၣ်. တဲပှၤသးစၢ်ဒ်သိးအံၤတကလုာ်န့ၣ် ယက့ၤသ့ၣ်နီၣ်က့ၤလၢပပၢ်သရၣ်ဒိၣ်တဲမုၢ်ဆါက့ၤလီၤ. အဝဲသ့ၣ်တဖၣ်န့ၣ် အိၣ်ဒၣ်လၢကျဲကပၤလီၤ. သးစၢ်ဒ်သိးအံၤတကလုာ်န့ၣ် တဘၣ်ထွဲဒီးတၢ်အိၣ်ဖှိၣ်နီတဖုဘၣ်. ခီဖျိလၢတဘၣ်ထွဲဒီးတၢ်အိၣ်ဖှိၣ်နီတဖုအဃိသတးန့ၣ် လီၤဂာ်ဒ်သိးပှၤအုၣ်အါလီၤ. ဒွဲလဲတဖျၢၣ်ဃီအံၤအပျ့ၤတအိၣ်အဃိသတး နထုးအီၤမးတသီၣ်န့ၣ်, နထုးအီၤတသီၣ်အဃိသတးန့ၣ် လီၤဂာ်ဒ်သိးသးစၢ်တနီၤလီၤ. တနီၤလၢအဝဲသ့ၣ်တဖၣ်လီၤ. တမၤဘၣ်ထွဲလိာ်အသးဒီးတၢ်အိၣ်ဖှိၣ်နီတဖုဘၣ်. အိၣ်ဒၣ်တၢ်, မူဒၣ်တၢ်, မၤဒၣ်တၢ်, ဒ်န့ၣ်အသိးလီၤ. လဲၤဒၣ်ဒ်အတၢ်သ့ၣ်ညါအသိးလီၤ. အဃိသတးခီဖျိလၢလဲၤဒၣ်ဒ်သိးအတၢ်သ့ၣ်ညါ, မူဒၣ်ဒ်သိးအတၢ်သ့ၣ်ညါအသိးန့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ လီၤဂာ်ဒ်သိးဒွဲလဲဖိလၢအပျ့ၤတအိၣ်န့ၣ်လီၤ. ဒွဲလဲလွံၢ်ကလုာ်န့ၣ် ဒုးသ့ၣ်နီၣ်ထီၣ်က့ၤပှၤလီၤ. ဘၣ်ဆၣ်ဒီးပကဆိကမိၣ်က့ၤ ပဝဲလၢအမ့ၢ်တ့ၢ်သူၣ်ဘီၣ်သးစၢ်သ့ၣ်တဖၣ်လီၤ. မ့ၢ်ပလီၤဂာ်ဒ်သိးဒွဲလဲဖဲလဲၣ်တကလုာ်လဲၣ်. ပမ့ၢ်အိၣ်ဘၣ်လၢဒွဲလဲအသ့ၣ်ဖးလီၢ်န့ၣ် မ်ပကမ့ၢ်သကိးပှၤသ့ၣ်တဖၣ်လၢ ဂုၤက့ၤပလီၢ်ခံ, ဒ်န့ၣ်အသိးလီၤ. ဃ့ၢ်သဘျိးက့ၤလၢပမဲာ်ညါမ့ၢ်ဂ့ၤ, လၢပလီၢ်ခံမ့ၢ်ဂ့ၤ, ပကကျဲးစၢးက့ၤ, ပကမၤဘၣ်ထွဲက့ၤလိာ်ပသး. ပမ့ၢ်အိၣ်ဘၣ်ဖုးလၢဒွဲလဲလၢအပျ့ၤထီလီၢ်န့ၣ် မ်ပကထိၣ်ဃူထိၣ်ဖိးလီၤက့ၤပသးဒီးပမိၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ပတံၤသကိးပှၤလၢအဘၣ်ထွဲလိာ်သးဒီးပှၤမ့ၢ်ဂ့ၤ, ဒီးဒ်န့ၣ်အသိး ပမ့ၢ်အိၣ်ဒၣ်ဒ်လၢပတၢ်ဒၣ်ပဝဲပတၢ်သ့ၣ်ညါအသိးန့ၣ် ပကမ့ၢ်က့ၤပှၤသ့ၣ်တဖၣ်လၢခံကွၢ်စီကွၢ်လီၤက့ၤပတၢ်အိၣ်မူန့ၣ်တက့ၢ်. ဘၣ်ဆၣ်ဒီးပတဲဒ်သိးအံၤဒုး ပပုၢ်တနီၤ ပပုၢ်လၢအအိၣ်ဖဲအံၤသ့ၣ်တဖၣ်ဒုး မ့ၢ်ပှၤသ့ၣ်တဖၣ်လၢကျဲးစၢးတၢ်ဂ့ၤဒိၣ်မးလီၤ. ခီဖျိလၢသုကျဲးစၢးတၢ်ဂ့ၤအဃိသတးန့ၣ် ယနာ်သပှၢ်တၢၢ်လၢ သုကမ့ၢ်ဝဲဒၣ်ပှၤသ့ၣ်တဖၣ်လၢလီၤဂာ်ဒ်သိး ဒွဲလဲတၢတဖျၢၣ်လၢအမ့ၢ်ဝဲဒၣ် အသီၣ်ဝဲဒၣ်ဒ်သိးဒ့ဒီလၢအကိးပှၤက့ၤဆူခရံာ်အအိၣ်, ဒီးကိးပှၤလၢပဃိာ်ပဃၢၤ, ကိးက့ၤပှၤလၢပတံၤပသကိး, ကိးက့ၤပှၤလၢအတဟဲတုၤဒံးသ့ၣ်တဖၣ်န့ၣ် အဝဲပမ့ၢ်မ့ၢ်ပှၤဒ်သိးန့ၣ်သ့ၣ်တဖၣ်န့ၣ် ပကလီၤဂာ်ဒ်သိးဒွဲလဲတၢတဖျၢၣ်န့ၣ်လီၤ. အဃိသတးပဝဲသးစၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ ပတဲဒ်သိးအံၤဒီးပဝဲနာ်သက့ ပဒိၣ်ထီၣ်ဘၣ်လၢသးစၢ်အဆၢကတီၢ်လီၤ. ပဒိၣ်ထီၣ်ဘၣ်လၢသးစၢ်အဆၢကတီၢ်တဘျီတခီၣ်န့ၣ် ပပိာ်မုၣ်ဒီးမးပပ့ၢ်ဒံး, ယသ့ၣ်နီၣ်လီၤ လၢဖဲန့ၣ်အခါန့ၣ် ယတလဲၤထီၣ်ဒံးလံာ်စီဆှံကၠိဘၣ်. ပမ့ၢ်သးလဲၤကၠီတသးဝံၣ်န့ၣ် တဘျီတခီၣ်န့ၣ် ပ TV တအိၣ်ဘၣ် ဖးကွၢ်လၢညီဒၢး, ပလဲၤမးတတုၤပကွၢ်ဒီး TV လၢပှၤညီဒၢးဝံၤမးဖဲက့ၤ ပတဲပမိၢ်ပပၢ်လၢပလဲၤကၠီတသးဝံၣ်, ဘၣ်ဆၣ်သနာ်က့ ပတဲဒ်သိးအံၤဒီး ပတလၢတပှဲၤဘၣ်. ဘၣ်ဆၣ်သနာ်က့န့ၣ် လၢပလီၢ်ပကျဲသနၢ်ဝဲန့ၣ် ပဝဲသူၣ်ဘီၣ်သးစၢ်န့ၣ် ပကမ့ၢ်သကိးပှၤသ့ၣ်တဖၣ်လၢသ့ၣ်ညါသ့ၣ်ဆိကမိၣ် မ့ၢ်မတၤတ့လီၤပှၤလဲၣ်, ဒ်န့ၣ်အသိးလီၤ. မ့ၢ်မကၤခ့ယပှၤတၢ်မၤနၢၤလဲၣ်, ဒ်ပပၢ်သရၣ်ဟ့ၣ်သါတဲမူအီၤကဲလီၤ. ပဃိာ်ပဃၢၤခဲအံၤ ပမ့ၢ်ကွၢ်ဝီဝါန့ၣ် အိၣ်ထၢလီၤတၢ်သူၣ်လီၤဘှံးသးလီၤတီၤလီၤ. ဘၣ်ဆၣ်သနာ်က့ ပှၤလၢဟ့ၣ်က့ၤပှၤတၢ်မၤနၢၤတၢ်ထူၣ်ဖျဲးန့ၣ် သ့န့ၢ်မ့ၢ်ထဲကစၢ်ယွၤအသိးန့ၣ် မ်ပကမ့ၢ်သကိးပှၤသ့ၣ်တဖၣ်လၢ ထဲးဂံၢ်ထဲးဘါလၢပလီၢ်ပကျဲပသနၢ်ဝဲန့ၣ် မ့ၢ်ဒၣ်တၢ်ဂ့ၢ်တၢတဘီလၢအသိၣ်လိပှၤလီၤ. ပှၤသးစၢ်အတၢ်အိၣ်မူ ဒီးဒွဲလွဲအတၢ်ဘၣ်ထွဲလိာ်သးန့ၣ်လီၤ. ခံဘီတဘီမုၢ်ကဲလီၤ. ယွၤအဲၣ်ဟီၣ်ခိၣ်ဖိ ပဖးဘၣ်ပဝဲကိးဂၤဒဲးလီၤ. အဃိသတးန့ၣ် ပကမၤလိသကိးတၢ်ဂ့ၢ်ခံဘီတဘီဒီးအကတၢၢ်လီၤ. မ့ၢ်ပကတူၢ်လိာ်ကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤလၢသးဒ်လဲၣ်တကလုာ်လဲၣ်. မ့ၢ်ပကတူၢ်လိာ်ကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤလၢသးဒ်လဲၣ်တကလုာ်လဲၣ်. လါတလါညါအံၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ထိၣ်ဒွးဝဲဒၣ် လါလၢအမ့ၢ်ဝဲဒၣ် တၢ်လၢာ်ဘူၣ်လၢာ်စ့အါ, ပဖိဝဲက့ၤဃ့ပှၤကျိၣ်စ့ ပဘၣ်ဟ့ၣ်တၢ်န့ၣ် တၢ်လဲၤဆီၣ်လၢမတၤမတၤ, ဒ်န့ၣ်အသိးလီၤ. လါတလါညါအံၤ ပဘၣ်ဟ့ၣ်ပဆၢပကတီၢ်လၢ ပမိၢ်ခရံာ်တၢ်အိၣ်ဖှိၣ်န့ၣ်အါ, မူအကၢၢ်န့ၣ် ပပၢ်သရၣ်ဒိၣ်တဲဝဲဒၣ်လီၤ. တၢ်ပာ်စုတၢ်ရဲၣ်တၢ်ကျဲၤအိၣ်လီၤ. တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်န့ၣ် ကဘၣ်ဟဲ ကဘၣ်ရဲၣ်ကျဲၤဃာ်တၢ်, ပဘၣ်ဟ့ၣ်ပဆၢပကတီၢ်လၢကစၢ်ယွၤအါ, ဒ်န့ၣ်အသိးလီၤ. လါတလါညါအံၤစ့ၢ်ကီး မ့ၢ်လါလၢတၢ်လၢာ်ဘူၣ်လၢာ်စ့အါလီၤ. ဒ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်ထိၣ်ဒွးဝဲအသိး ပကဆိကမိၣ်သကိးလီၤ. လါတလါညါအံၤ မ့ၢ်ဟဲစိာ်ထီၣ်န့ၢ်ပှၤတၢ်ကီတၢ်ခဲဧါ, မ့တမ့ၢ်ဘၣ်ဒီး လါတလါညါအံၤ ဟဲစိာ်ထီၣ်န့ၢ်က့ၤပှၤတၢ်သးခုဧါ, အလီၢ်လၢပကဆိကမိၣ်က့ၤ. ဒ်န့ၣ်အသိးလီၤ. ဒ်ပတဲဒ်သိးအံၤ ယဖးဘၣ်တၢ်ဒိတခါလီၤ. တဘျီလၢထံကီၢ်တဘ့ၣ်အပူၤန့ၣ် အဝဲသ့ၣ်တဖၣ်န့ၣ် မ့ၢ်တုၤလၢကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤအလါန့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ် တၢ်ရဲၣ်တၢ်ကျဲၤလီၤဘီလီၤမုၢ်လီၤ. လီၤဘီလီၤမုၢ်လီၤ. တဲဒၣ်ဒဲး န့ၣ်န့ၣ် ခိၣ်နၢ်တဂၤ မၤဒီးဒၣ်လဲၤပာ်ဒၣ်ဖိသၣ်တဂၤ, တဲဒၣ်ဒဲး ပှၤမ့ၢ်ဟဲမ့ၢ်ဟ့ၣ်ဖိသၣ်တၢ်ဟ့ၣ်, ဖိသၣ်လၢအမံနီၤလၢလီၢ်မံခိၣ်တဂၤ မ့ၢ်ဟ့ၣ်ဆၢဝဲဒၣ်တၢ်နံၤကမှံန့ၣ်ဒဲး, တၢ်လၢယကတဲာ်ကတီၤတခါအံၤန့ၣ် ကမ့ၢ်တၢ်လၢအထဲတၢ်ဒီးအီၤ, ကမ့ၢ်တၢ်လၢအကြၢးအဘၣ်ဒီးအီၤလီၤ. ဖဲန့ၣ်အဆၢကတီၢ်န့ၣ် ပှၤထံဖိကီၢ်ဖိအါဂၤန့ၣ် သူၣ်ပိၢ်သးဝးသးလီတၢ်လီၤန့ၣ် တၢ်ကန့ၢ်ဘၣ်တၢ်, ဒ်သိးဖိသၣ်ကစဲးဝ့ၢ်စါအဂီၢ်န့ၣ် ဟးပှ့ၤဝဲဒၣ်တၢ်ပီးတၢ်လီသ့ၣ်တဖၣ်အကလုာ်ကလုာ်လီၤ. ဖဲန့ၣ်အဆၢကတီၢ်န့ၣ် ဟံၣ်အန့ၣ်ဟံၣ်အပှၤမၤတၢ်ဖိ, ဖိသၣ်ပိာ်မုၣ်လၢလဲၤမၤတၢ်လၢပှၤထူးပှၤတီၤ, ဒီးမိၢ်ဝၤခံဂၤဟံၣ်န့ၣ် အဝဲနၢ်ဟူဝဲဒၣ်လၢ ပှၤထူးပှၤတီၤအခိၣ်န့ၣ် ကယဲၢ်ကယဲၢ်ထီၣ်သးနံၤဘၣ်တဲဒၣ်ဒဲး, ယအဲၣ်ဒိးလဲၤလီၤမၢ်, ယလဲၤကသ့ဧါ, တဲနလဲၤတသ့ဘၣ်. ဖိသၣ်န့ၣ် အဝဲန့ၣ်နဘၣ်လဲၤပှ့ၤန့ၢ်အီၤတၢ် နကျိၣ်နစ့တအိၣ်ဘၣ်. တဲဒၣ်နဘၣ်ခီတ့ၢ်ဟံၣ်. ဖဲန့ၣ်အဝဲန့ၣ်သူၣ်ဘၣ်ဒိသးဘၣ်ထံးပသံလီၤ, အဲၣ်ဒိးလဲၤဝဲန့ၣ်. ဖဲန့ၣ် ဖဲလၢပှၤထူးပှၤတီၤဒီးမိၢ်ဝၤခံဂၤလဲၤဆၢကတီၢ်န့ၣ် အဝဲန့ၣ် ဖိသၣ်ပိာ်မုၣ်ဖိန့ၣ် အိၣ်တ့ၢ်လၢလီၢ်ခံ ပဲာ်တံၢ်ပဲတြီတၢ်အိၣ်ခဲလၢာ် မၤကဆှဲဆှီတၢ်ဝံၤဒီးလဲၤလၢလီၢ်ခံလီၤ. ဖဲပှၤထူးပှၤတီၤဒီးမိၢ်ဝၤခံဂၤမံသးကွၢ်လီၤလီၢ်ခံန့ၣ် အဝဲအိၣ်ကးဃာ်အသးလၢတၢ်ကပၤ ဒီးအဝဲလဲၤဘၣ်ဆၣ်ဒီးကလဲၤပှ့ၤတၢ်အဂီၢ်န့ၣ် စ့တအိၣ်ဘၣ်တဲဒၣ်, လဲၤလၢကျဲန့ၣ်ထံၣ်ဝဲဒၣ်ဖီဖိသ့ၣ်တဖၣ်လီၤ. ဒီးဘ့ဝဲဒၣ်လၢကျဲဒီး စဲဝဲဒၣ်ဒ်သိးပၣ်စံဖိလီၤ, ဒ်သိးဖိသၣ်ကစဲးဝ့ၢ်စါအဂီၢ်. ဖဲန့ၣ်အဆၢကတီၢ်န့ၣ် ပှၤဟ့ၣ်တၢ်ဝံၤဒီးပှၤလဲၤ, ပှၤဟ့ၣ်တၢ်တဖှဲတဖှဲ ပှၤအဲၣ်အါအါဂီၢ်လီၤ. ဖဲန့ၣ်ပှၤထူးပှၤတီၤဒီးမိၢ်ဝၤခံဂၤန့ၣ် ဟ့ၣ်တၢ်ဝံၤဒီးအဝဲထွးထီၣ်လီၤ. ဒီးလၢအလီၢ်ခံန့ၣ် အဟံၣ်အပှၤမၤတၢ်ဖိတဂၤန့ၣ် ဟဲဟ့ၣ်ဝဲဒၣ်ပၣ်စံဖိအဝဲန့ၣ်ဒီး ဖိသၣ်ဖိန့ၣ်နံၤဝဲ, ဒီးပှၤအါဂၤကမၢကမၣ်ဒီးပှၤကွၢ်, ဖဲန့ၣ်ပှၤထူးပှၤတီၤဒီးမိၢ်ဝၤခံဂၤန့ၣ်ကွၢ်ဝဲဒၣ်လီၤ. တဲအ့ မ့ၢ်ကလၢပဟဲလၢကျဲအခါန့ၣ် ဖီဝဲန့ၣ်အိၣ်လၢကျဲမးလဲၣ်. ဘၣ်မနုၤအဃိပတဘ့လဲၣ်. အီ ကွၢ်ဒၣ်ပှၤဟ့ၣ်တၢ်ဝဲန့ၣ်မ့ၢ်ဒၣ်ပဟံၣ်အပှၤမၤတၢ်ဖိလီၤမးလဲၣ်. အဝဲကွၢ်ဝဲဒီးအဝဲန့ၣ်ဆိကမိၣ်ထီၣ်ဝဲဒၣ်, အီ ဖိသၣ်တဂၤအံၤအတၢ်ဟ့ၣ်န့ၣ်မ့ၢ်တၢ်ဟ့ၣ်လၢ အိၣ်ဒီးအကံၢ်အလဲနီၢ်နီၢ်အဃိသတးန့ၣ် အဝဲကြၢးဒီးတၢ်ဆိၣ်ဂ့ၤအဝဲအံၤလီၤ. ပဝဲပဟ့ၣ်တၢ်န့ၣ်မ့ၢ်ဒၣ်တၢ်ဟ့ၣ်လၢအဖျါလၢခိအဃိသတးန့ၣ် ပတဒိးန့ၢ်ဘၣ်တၢ်ဆိၣ်ဂ့ၤဘၣ်. လၢခံန့ၣ် အဝဲသ့ၣ်ပှၤထူးပှၤတီၤဒီမါဝၤခံဂၤန့ၣ် ဆိကမိၣ်ဒီးခံကွၢ်စီၤကွၢ်လီၤက့ၤအတၢ်အိၣ်မူလၢတၢ်လဲၤကျဲတဘျီအံၤအဖီခိၣ်န့ၣ်လီၤ. အဃိသတးပအဲၣ်ဒိးတဲလီၤ, လါတလါညါဒ်ပတဲတ့ၢ်လၢထးအသိး မ့ၢ်လါလၢတၢ်လၢာ်ဘူၣ်လၢာ်စ့, မ့ၢ်လါလၢတၢ်အလွဲၢ်အက့ၢ်အဂီၤ က့ၤအဂီၢ်အကလုာ်ကလုာ်လၢပကဘၣ်လဲၤခီဖျိအသိးန့ၣ်, ကစၢ်ခရံာ်လၢအိၣ်ဖျဲၣ်ထီၣ်လၢပဂီၢ်တဂၤအံၤန့ၣ် တကွၢ်တၢ်လၢအိၣ်ဖျါလၢခိဘၣ်. မ့မ့ၢ်တခီန့ၣ် ကွၢ်ဒၣ်ပသူၣ်ကံၢ်ပသးလဲလီၤ. ခီဖျိလၢကွၢ်ဒၣ်ပသူၣ်ကံၢ်ပသးလဲအသိးန့ၣ် ပဝဲနၤယၤကိးဂၤဒဲး ပကသမံသမိးလီၤက့ၤပတၢ်အိၣ်မူ, မ့ၢ်ပကတူၢ်လိာ်သကိးကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤတဘျီညါအံၤ လၢတၢ်လၢအိၣ်ဖျါလၢခိဧါ, မ့မ့ၢ်တခီဘၣ်ဒီး မ့ၢ်ပကတူၢ်လိာ်အီၤလၢသူၣ်လၢသးနီၢ်နီၢ်ဧါ. ပမ့ၢ်တူၢ်လိာ်အီၤလၢသူၣ်လၢသးနီၢ်နီၢ်န့ၣ် ကမ့ၢ်တၢ်လၢအဆှၢက့ၤပှၤတၢ်သးမံတုၤဒၣ်လဲာ်လၢလါတလါညါအံၤစ့ၢ်ကီး ကဟ့ၣ်က့ၤပှၤတၢ်မၤနၢၤဒ်သိး ဖိသၣ်ပိာ်မုၣ်တဂၤအံၤအတၢ်ဟ့ၣ်ဖိအဝဲန့ၣ် ဒိးန့ၢ်ဘၣ်က့ၤဒၣ်တၢ်မၤနၢၤတၢ်သးမံအသိးန့ၣ်လီၤ. အဃိသတးန့ၣ် ဒ်ပတၢ်ဂ့ၢ်စံးဘၣ်ပှၤအသိးလီၤ. ပကတူၢ်လိာ်ကစၢ်ခရံာ်အတၢ်အိၣ်ဖျဲၣ်ဆၢက့ၤတဘျီအံၤလၢသးဒ်လဲၣ်တကလုာ်န့ၣ် အလီၢ်လၢပဝဲနၤဒီးယၤ ပကခံကွၢ်စီၤကွၢ်လီၤက့ၤပတၢ်အိၣ်မူလီၤ. ကစၢ်ယွၤအဲၣ်ပဝဲပှၤဟီၣ်ခိၣ်ဖိန့ၣ် တအဲၣ်ပှၤကဲဒိၣ်, တအဲၣ်ပှၤဖှီၣ်ဖိယာ်ဖိ, တအဲၣ်ပှၤဒိၣ်ကျိၣ်ဒိၣ်စ့ဘၣ်, အဲၣ်ဒၣ်ပဝဲဒ်သိးသိးလီၤ. ဘၣ်ဆၣ်သနာ်က့ဒီး ခီဖျိအတၢ်အဲၣ်ပဝဲဒ်သိးသိးအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဟ့ၣ်ဆၢက့ၤအီၤတၢ်အဲၣ်လၢအအိၣ်ဒီးအက့ၢ်အလဲနီၢ်နီၢ်န့ၣ် မ့ၢ်တၢ်ဂ့ၢ်ခံဘီတဘီလၢအသိၣ်လိပှၤန့ၣ်လီၤ. အဃိသတးန့ၣ် မုၢ်တဟါညါအံၤ ပမၤလိတၢ်ဂ့ၢ်ဖိခံဘီလီၤ. တၢ်ဂ့ၢ်ဖိတၢတဘီလၢအမ့ၢ်ဝဲဒၣ် ပှၤသးစၢ်အတၢ်အိၣ်မူဒီးဒွဲလွဲအတၢ်ဘၣ်ထွဲလိာ်သး, ဒွဲလွဲလွံၢ်ကလုာ်အဝဲအံၤန့ၣ် ပဝဲသ့ၣ်တဖၣ် မ့ၢ်ပလီၤဂာ်ဒ်သိးဒွဲလွဲဖဲလဲၣ်တကလုာ်လဲၣ်. ပဝဲပသးဒီးပကစၢ်န့ၣ် ပသ့ၣ်ညါလီၤ. ပတၢ်မ့ၢ်တၢ်ကိးဂၤဒဲးလီၤ. ပတၢ်လီၤဂာ်ဒ်သိးဒွဲလွဲတၢ ဒွဲလွဲခံန့ၣ် ပသ့ၣ်ညါပဝဲကိးဂၤဒဲးလီၤ. ပမ့ၢ်အိၣ်ဘၣ်လၢဒွဲလွဲလၢအမ့ၢ်ဝဲဒၣ်ခံကလုာ်ကလုာ်မ့ၢ်ဂ့ၤ, သၢကလုာ်ကလုာ်မ့ၢ်ဂ့ၤ, လၢလွံၢ်ကလုာ်ကလုာ်အလီၢ်န့ၣ် ပကခံကွၢ်စီၤကွၢ်လီၤက့ၤပတၢ်အိၣ်မူဒီး ပကဂဲၤကျိၤလၢတၢ်ကိးကပၤဒဲး ဒ်တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အိၣ်ဒီးတၢ်ထံၣ်လၢပဖီခိၣ်အသိးန့ၣ် ပကကျဲးစၢး ပမ့ၢ်အိၣ်ဘၣ်ဒ်သိးဒွဲလွဲတၢတဖျၢၣ်အဖီခိၣ်န့ၣ် မ်ပကမ့ၢ်သကိးပှၤသ့ၣ်တဖၣ်လၢကိးဃီၤပှၤအါဂၤ ဒီးကဟ့ၣ်က့ၤပှၤတၢ်သးမံန့ၣ်တက့ၢ်. မ်ယွၤဆိၣ်ဂ့ၤကလုၢ်ကထါ, မ်ယွၤဆိၣ်ဂ့ၤ ပဝဲယွၤပှၤဂီၢ်မုၢ် ယွၤပှၤစီဆှံ ကိးဒံကနိးဂၤဒဲးတက့ၢ်. တၢ်ဘျုး တၢ်ဘျုးနီၢ်မးန့ၣ်လီၤ. ပစံးဘျုးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤ, မ်ယွၤဘျုးအိၣ်ဖှိၣ်ထူထူတီၤတီၤကလီၤဘၣ်လၢနလိၤစ့ၢ်ကီးန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤတိၢ်ဘၣ်မုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ခွါစီၤ Victory န့ၣ်လီၤ. ဘျုးထီၣ်သကိးပတမၤဘူၣ်, ပၢ်သးဘီယွၤဧၢ စံးထီၣ်မၤလီၤလၢပတၢ်အိၣ်မူပူၤ နဟ့ၣ်ပှၤတၢ်အါမးလၢအကျါ နဟ့ၣ်ပှၤကျိၣ်ဖိစ့ဖိလၢပကတူၢ်လိာ်ဘၣ်အဂီၢ်န့ၣ်လီၤ. ခဲအံၤဖဲထီၣ်ဆူနခီၣ်ထံးမဲာ်ညါ ဖဲစီၤစ့ၢ်ကီးတိၢ်မၤဘူၣ်ဖိတဆံတက့ၢ်လီၤ. တိၢ်မၤဘူၣ်ဖိသ့ၣ်တဖၣ်ဟဲလၢကျဲအါဘိ မ့ၢ်တကဆှီဘၣ်ဒီးသ့ဆီဒီးတူၢ်လိာ်ဘၣ်အီၤလၢခရံာ်ဘီမုၢ်တၢ်ဒုးထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကိးခီဒဲး ကဘၣ်ဘျုးဘၣ်ဆိၣ်ဂ့ၤအါထီၣ်ဆူညါ ကသ့အါထီၣ်ဆူဝဲဒီးမၤစၢၤတက့ၢ်. လၢခရံာ်အဃိဖဲန့ၣ်လီၤ ပၢ်သးဘီယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢဟ့ၣ်ထီၣ်ကလုၢ်ဖိလၢအမူ ဒီးစံးဘျုးဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်န့ၣ်လီၤ. ခဲအံၤ ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါမ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးကစၢ်ယွၤဒိၣ်မး လၢတဟါညါအံၤ တကတီၢ်နၣ်ရံၣ်ခဲအံၤ ကစၢ်ကတဲာ်ကတီၤန့ၢ်ပှၤအကလုၢ်ကထါတၢ်မ့ၢ်တၢ်တီ လၢလၢပှဲၤပှဲၤ လီၤဆီဒၣ်တၢ် လၢပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. တၢ်တဲအါတဲစှၤအလီၢ်တအိၣ်နီတဘီလၢၤဘၣ်. ပသရၣ်မုၣ်ဟ့ၣ်ခီဟ့ၣ်နီၤတၢ် မ့ၢ်တၢ်လၢအလၢအပှဲၤလံ. တၢ်အရ့ဒိၣ်ကတၢၢ်ဒ်အိၣ်ဒၣ် တၢ်ဒိကနၣ်ဒီးတၢ်မူထွဲမၤထွဲလီၤ. ယတဲသးစၢ်သ့ၣ်တဖၣ်ထီဘိ, ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပတမ့ၢ် Sunday school ကၠိဖိသ့ၣ်တဖၣ်လၢၤဘၣ်. အဃိဒီးတလိၣ်ပတဲအသေးစိတ် တၢ ခံ သၢ လွံၢ် ယဲၢ် ဃု နွံန့ၣ် တလိၣ်ပတဲလၢၤဘၣ်. ယနာ်လၢသုဝဲကိးဂၤဒဲး ထဲထဲအံၤဒုးသုနၢ်ပၢၢ်ကစီဒီလီၤ. အဃိဒီး ပစံးဘျုးက့ၤ ပသရၣ်မုၣ်ဒိၣ်နီၢ်မးလၢတဟါညါအံၤ ဟဲဒီးဟ့ၣ်ခီဟ့ၣ်နီၤ ဒီးအိၣ်သကိးပဝဲသူၣ်ဘီၣ်သးစၢ်သ့ၣ်တဖၣ် လၢကစၢ်အကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. ဒီးတၢ်အသီတမံၤအံၤန့ၣ်မ့ၢ်ဒၣ် တၢ်ဘိးဘၣ်သ့ၣ်ညါ လၢ 14 သီ ဒ်ပသရၣ်ဒိၣ်ဘိးဘၣ်သ့ၣ်ညါတ့ၢ်လံလၢမုၢ်ဆါခီအသိးလီၤ. 14 သီ ဂီၤခီ 9 နၣ်ရံၣ်န့ၣ် ပအိၣ်ဒီးပဝဲၢ်အသရၣ်မူကပီၤ တၢ်ပာ်ဆူအတၢ်ရဲၣ်တၢ်ကျဲၤလီၤ. အဃိဒီး ခရံာ်တၢ်အိၣ်ဖှိၣ်ပဘၣ်ဟ့ၣ်ထီၣ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. အဃိဒီးပလိၣ်ဘၣ်သူၣ်ဘီၣ်သးစၢ်အဂံၢ်အဘါလၢပကမၤသကိးတၢ်လီၤ. ဒီး ခဲမုၢ်ဆ့ၣ်ကဟါခီ 5 နၣ်ရံၣ်န့ၣ် ပကသုးကျဲၤကၠီခွါယဲၢ်တၢ်သးဝံၣ်လီၤ. မ့ၢ်ဒၣ်ပသရၣ်ဒိၣ်တၢ်သးဝံၣ် လၢအမ့ၢ်ဝဲဒၣ်တၢ်အိၣ်ဖှိၣ်လၢခရံာ်ပှ့ၤက့ၤနီၤ, ဒီးပကဟဲ သူၣ်ဘီၣ်သးစၢ်ကိးဂၤဒဲး ပကဟဲဒီးပကသုးကျဲၤကၠီတၢ်သူၣ်ဝံၣ်သးဆၢ လၢပကသးဝံၣ်အီၤလၢ 14 သီ မုၢ်ဃုနံၤ ဂီၤခီ 9 နၣ်ရံၣ် လၢတၢ်ပာ်ဆူအတၢ်ရဲၣ်တၢ်ကျဲၤအဆၢကတီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး တၢ်ဘိးဘၣ်သ့ၣ်ညါအသီတမံၤအံၤန့ၣ် မ့ၢ်ဒၣ်လၢပၢ်သ့ၣ်တဖၣ်အဂီၢ်လီၤ. အပဝဲပၢ်ကိးဒံနီၢ်ဂၤဒဲး သးစၢ်အတၢ်ဘူၣ်တၢ်ဘါအံၤမ့ၢ်ဝံၤန့ၣ်ဒီး ပကလဲၤဆူ မင်းကြီးညို လၢပဝဲၢ်မုၣ် သရၣ်မုၣ်မၤကဲ အိၣ်ဟံၣ် လၢမင်းကြီးညို တဟါညါအံၤ ပကမၤလိသကိး ပကလဲၤဒီးမၤလိသကိး ယွၤအကလုၢ်ကထါတၢ်မ့ၢ်တၢ်တီ လၢမင်းကြီးညို ဒီးပဝဲၢ်ခွါ ကထီခီ အဝဲဒၣ်ကလဲၤဆှၢပှၤလၢသိလ့ၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. ပဒုးသ့ၣ်နီၣ်ထီၣ်က့ၤသူၣ်ဘီၣ်သးစၢ်သ့ၣ်တဖၣ် မုၢ်ခံနံၤဟါခီ 5 နၣ်ရံၣ်တခီ, ဒီး မုၢ်ခံနံၤဟါခီ 5 နၣ်ရံၣ်တခီ ပအိၣ်ဒီးတၢ်မၤလိကစၢ်အကလုၢ်ကထါ, ဒီးဒ်န့ၣ်အသိး မုၢ်ယဲၢ်နံၤဟါခီ မုၢ်ဃုနံၤဟါခီ 5 နၣ်ရံၣ်တခီလီၤ. ပအိၣ်ဒီးတၢ်သုးကျဲၤကၠီတၢ်သူၣ်ဝံၣ်သးဆၢသ့ၣ်တဖၣ်အဃိဒီး ပကွဲမုာ်ဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး သူၣ်ဘီၣ်သးစၢ်ခဲလၢာ် ပကွဲမုာ်ဘၣ်သု လၢပကဟဲဒီးသုးကျဲၤကၠီတၢ်သူၣ်ဝံၣ်သးဆၢ လၢပကသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ဒီး အိၣ်စ့ၢ်ကီးဒီး စုပူၤ လၢသူၣ်ဘီၣ်သးစၢ်သ့ၣ်တဖၣ် ပနီၤလီၤ တၢ်မၤဘူၣ်အဒၢသ့ၣ်တဖၣ် ဒီးပကရူၢ်ခိၣ်သ့ၣ်တဖၣ်ဒုး ယနာ်လၢအဝဲသ့ၣ်ကဟးထၢက့ၤလံ, ဒီးကပာ်သူၣ်ပာ်သးလၢတၢ်မၤဘူၣ်အဒၢသ့ၣ်တဖၣ် လၢပန့ၢ်ဘၣ် ဒီးပဆှၢက့ၤဆူ ကရၢခိၣ် မ့တမ့ၢ်ဘၣ်ဒီးကရူၢ်ခိၣ်သ့ၣ်တဖၣ်အအိၣ်စ့ၢ်ကီးန့ၣ် မ့ၢ်ပတၢ်ဒုးသ့ၣ်နီၣ်ထီၣ်သကိးလိာ်ပသးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးအခဲအံၤန့ၣ် ကမ့ၢ်ဝဲဒၣ် အပဝဲသူၣ်ဘီၣ်သးစၢ်သ့ၣ်တဖၣ် ပတၢ်ဆၢကတီၢ်လီၤ. အဃိဒီး ပကွဲမုာ်က့ၤသူၣ်ဘီၣ်သးစၢ်ကိးဂၤဒဲး လၢပကဟဲထီၣ်လၢတၢ်မဲာ်ညါ ပကသးဝံၣ်မီထိၣ်တၢ်သးဝံၣ် မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢ ပသရၣ်ဒိၣ်အစုပူၤ ဒီးတၢ်ရဲၣ်တၢ်ကျဲၤခဲလၢာ်မ့ၢ်ဝံၤအလီၢ်ခံန့ၣ်ဒီး ပဃ့သကွံာ်ကညးဆိပာ်လၢ ပပုၢ်ဒ့မုၣ် သရၣ်မုၣ်လ့ဂၢၢ်ကျၢၤ အဝဲဒၣ်ထုကဖၣ်ဆၢဂ့ၤဆၢဝါက့ၤ သူၣ်ဘီၣ်သးစၢ်သ့ၣ်တဖၣ်လၢ ဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ကဲ ပဟဲထီၣ်သ့လံ. ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးသူၣ်စၢ်သးဘီၣ်တဖၣ် လၢခဲအံၤတဂၤကၠီၣ်ဃာ်အသးမုၢ်တနံၤ, ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သ့စံးသ့ကတိၤ အိၣ်ဒီးတၢ်ဒိကနၣ်, ဒီးကအိၣ်စ့ၢ်ကီးဒီး တၢ်ဟ့ၣ်ထီၣ်က့ၤတၢ်အဂ့ၤကတၢၢ်သ့ၣ်တဖၣ်အဃိန့ၣ်, ယဲဒ်တဟါညါအံၤ သးဃ့တၢ်မၤစၢၤလၢသူၣ်စၢ်သးဘီၣ်သ့ၣ်တဖၣ်လီၤ. ဒီးအဝဲသ့ၣ်တဖၣ်ကဟဲတဲဘၣ်ဝဲဒၣ် တဟါညါအံၤသရၣ်မုၣ်တၢ်ဟ့ၣ်ခီဟ့ၣ်နီၤ, ဒီးပဒုးတဲအီၤသၢဂၤမး, ဟဲတဲတဂၤ, ကွၢ်မံလိာ်တဂၤ, ထးတဲဒီးတဂၤ, မံတလၢပှဲၤဒီးထးစံၣ်လီၤကဒီးတဂၤ, အဘျီန့ၣ်သၢဂၤလၢမၤပှဲၤစံၣ်ညီၣ်ကွီၢ်လၢအမ့ၢ်ကမျၢၢ်သ့ၣ်တဖၣ် ကဟ့ၣ်အီၤမတၤပထမလဲၣ်, မတၤန့ၣ်ဒုတိယလဲၣ်, မတၤန့ၣ်တတိယလဲၣ်. အဃိန့ၣ် ယဲယတနၢ်ဟူထွဲခဲလၢာ်အဃိဘၣ်, ယဃ့တၢ်မၤစၢၤလၢသူၣ်စၢ်သးဘီၣ်သ့ၣ်တဖၣ်လီၤ. အဃိန့ၣ် ပှၤလၢတဟါညါအံၤ အဘၣ်တဲပၠးက့ၤ တၢ်ဂ့ၢ်လၢသရၣ်ဟဲက့ၤတတုၤသ့ၣ်တဖၣ် မ့ၢ်ဝံၤဒီး ပဃ့ကညးဘၣ်သူၣ်စၢ်သးဘီၣ်သ့ၣ်တဖၣ်လၢ သုဟဲလီၤတဲသ့လံန့ၣ်လီၤ. တဲ, နကနၣ်အဝဲတဲအိၣ်တ့ၢ် နနဆဲးတဲ, ကလိၣ်တဂၤဒံး, ကတဲ, မၤလံမၤလံပျဲၢ်, Amazing, amazing, thank you. တဟါညါအံၤ သရၣ်မုၣ်တၢ်ဟ့ၣ်ခီဟ့ၣ်နီၤလံာ်စီဆှံ အဝဲခံထီၣ်, တထီၣ်လၢအမ့ၢ်ဝဲဒၣ် စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1 ခါ, လၢနသးစၢ်ဒ်အမုၢ်နံၤန့ၣ် သ့ၣ်နီၣ်ထီၣ်က့ၤပှၤလၢအတ့လီၤနၤန့ၣ်တက့ၢ်. ဒီးခံထီၣ်တထီၣ်န့ၣ် ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်န့ၣ်လီၤ. တၢ်ဂ့ၢ်အိၣ်ခံဘီ, တၢတဘီလၢအမ့ၢ်ဝဲဒၣ် ပှၤသးစၢ်အတၢ်အိၣ်မူ ဒီးဒွဲလဲအတၢ်ဘၣ်ထွဲလိာ်အသး, လၢတၢ်ဂ့ၢ်တဘီအံၤအဖီခိၣ်န့ၣ် သရၣ်မုၣ်ဟ့ၣ်ခီဟ့ၣ်နီၤဝဲဒၣ်လၢဒွဲလဲဖိလွံၢ်ဖျၢၣ်, တၢတဖျၢၣ်လၢအမ့ၢ်ဝဲဒၣ် ဒွဲလဲလၢအကွဲးပှၤစူၤခရံာ်အအိၣ်, ခံဖျၢၣ်တဖျၢၣ်လၢအမ့ၢ်ဝဲဒၣ် ဒွဲလဲလၢအသ့ၣ်ဖး, သၢဖျၢၣ်တဖျၢၣ် ဒွဲလဲလၢအပျံၤထီ, လွံၢ်ဖျၢၣ်တဖျၢၣ်န့ၣ် မ့ၢ်ဒၣ်ဒွဲလဲလၢအပျံၤတအိၣ်ဘၣ်ဘၣ်. ဒီးတၢ်ဂ့ၢ်ခံဘီတဘီန့ၣ် မ့ၢ်ပကတူၢ်လိာ်ကစၢ်ခရံာ်အတၢ်အိၣ်ဖျဲၣ်လၢသးဒ်လဲၣ်တကလုာ်လဲၣ်. လၢတၢ်ပျၢ် မၤဂ့ၤကတၢၢ် တၢ်ဂ့ၢ်လၢပှဲၤမတဲဆဲးလၢ အဝဲတဲလၢ လၢတၢ်ပျၢ် လံာ်စီဆှံန့ၣ်မ့ၢ်ဒၣ် စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1 ခါ, လၢနသးစၢ်ဒ်အမုၢ်နံၤဒီး သ့ၣ်နီၣ်ထီၣ်ပှၤလၢအတ့လီၤနၤတက့ၢ်. ခံထီၣ်တထီၣ်န့ၣ် ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်လီၤ. တၢ်ဂ့ၢ်အံၤန့ၣ် သးစၢ်တၢ်အိၣ်မူဒီးဒိးဒွဲအတၢ်ဘၣ်ထွဲလိာ်သး ဒိးလၢ လၢပန့ၣ်န့ၣ် ပာ်ဖျါဒၣ်ဒိးလၢလွံၢ်ဖျၢၣ်, ဒိးလၢတၢတဖျၢၣ်န့ၣ် မ့ၢ်ဝဲဒၣ် ဒိးလၢလၢအကွဲးပှၤစူၤခရံာ်အအိၣ်, မ့ၢ်ခံဖျၢၣ်တဖျၢၣ်န့ၣ် ဒိးလၢလၢအသ့ၣ်ဖး, သၢဖျၢၣ်တဖျၢၣ်န့ၣ် မ့ၢ်ဒိးလၢလၢအပျံၤထီ, ဒီးလွံၢ်ဖျၢၣ်တဖျၢၣ်န့ၣ် မ့ၢ်ဒိးလၢလၢအပျံၤတအိၣ်ဘၣ်. မ်တၢ်ခံဘီတဘီန့ၣ် မ့ၢ်ပကတူၢ်လိာ်ခရံာ်အတၢ်အိၣ်ဖျဲၣ်ဆၢက့ၤလၢသးဒ်လဲၣ်တကလုာ် သုတဲမၤတဂၤလဲၣ်. တၢ်ယဲပနၢ်ဟူဘၣ်တၢ်စံၣ်တဲၤတဲလီၤသၢဘျီလံ, ယဲလၢယတိၢ်န့ၢ်ဘၣ်လံ. အဃိန့ၣ် လၢသူၣ်စၢ်သးဘီၣ်အကျါဒ်ပတမၤလၢၤ, တၢ်ယဲပကနၢ်ဟူတၢ်စံၣ်တဲၤတဲလီၤသၢဘျီလံအဃိန့ၣ်, ပကကိးက့ၤလၢကမျၢၢ်အကျါတဂၤ, တၢ်စံၣ်လီၤတဲလီၤသၢဘျီဘျီဒ်ဆိကမိၣ် ကဟဲထီၣ်ဝဲဒၣ်ဒ်သိးသိးလီၤ. အဃိန့ၣ် ကဲ, ပဖိမုၣ်လၢအန့ၣ်န့ၣ် လၢနကပၤန့ၣ် နကတိၤကညီကျိာ်ဘၣ်, နနာ်ပကညီကျိာ်ဧါ. ကနၣ်ပှၤနီၤ, လၢကသးမံတဲတဘျီလံ, ပဖိမုၣ်ဒ်တဲတဘျီ, ပဖိမုၣ်တဲတဘျီ, တၢ်တဲတဘျီ ပကနၣ်ရှဲ တၢ်ယဲက့ၤလီၤပဘၣ်တိၢ်, က့ၤလီၤပသးပ့ၤနီၣ် မုၢ်တဟါအံၤန့ၣ် သရၣ်မုၣ်ဟ့ၣ်ခီဟ့ၣ်နီၤပှၤတၢ်ဂ့ၢ်န့ၣ် မ့ၢ်ဝဲဒၣ်တၢ်ဂ့ၢ်ခံခါအိၣ်နီၤ. တၢတခါန့ၣ်မ့ၢ်ဝဲဒၣ် ပာ်ဖျါလံာ်စီဆှံအနံၣ် စံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1 ခါ, ခံခါတခါန့ၣ်မ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 3 အဆၢဖိ 16, ဒီးတၢတခါန့ၣ် အဝဲထိၣ်သတြီၤဝဲဒၣ် ပှၤသးစၢ်အတၢ်အိၣ်မူ ဒီးဒွဲလၢအတၢ်ဘၣ်ထွဲ ဒွဲလၢတၢတဖျၢၣ်လၢမ့ၢ်ဝဲဒၣ် ဒွဲလၢလၢအကိးပှၤဆူခရံာ်အအိၣ်, ဒ်သိးဒီးကကဲထီၣ်တၢ်ကဘီအဂ့ၤကတၢၢ်, ဒီးပှၤလၢအဘၣ်ထွဲဒီးပှၤဒ်အမ့ၢ်ပကဲထီၣ်ဝဲဒၣ် တၢ်ကဘီလၢအကွဲပှၤဆူ ဒ်သိးဒီးကဟဲတုၤဆူ ဒီးလၢအန့ၣ် လၢသရိာ်စီဆှံမ့ၢ်ဂ့ၤဘၣ်နီၤ, လၢအခိၣ်ဃၢၤမ့ၢ်ဂ့ၤ ပကကဲထီၣ်ဒိၣ်ထီၣ်အဂ့ၤကတၢၢ်, ဒ်သိးဒွဲလၢခံဖျၢၣ်တဖျၢၣ်လၢမ့ၢ်ဝဲဒၣ် ဒွဲလၢလၢအသ့ၣ်ဖး လၢတဘျီဘျီန့ၣ် ကဲထီၣ်စ့ၢ်ကီးတၢ်လီၤဃံၤလၢပှၤလၢအဘၣ်ထွဲဒီးပှၤသ့ၣ်တဖၣ်အမဲာ်ညါ, ဒီးဒွဲလၢသၢဖျၢၣ်တဖျၢၣ်လၢမ့ၢ်ဝဲဒၣ် ဒွဲလၢလၢအပျ့ၤထီ ဒ်အမ့ၢ်ဒၣ်ပဝဲသးစၢ်သ့ၣ်တဖၣ်န့ၣ် တဘျီဘျီန့ၣ် ပအိၣ်ဒီး ပတၢ်ထံၣ်ဒ်အမ့ၢ် ပသ့တၢ်ဒီးတဘျီဘျီလၢပ ပှၤဟ့ၣ်ကူၣ်ပှၤလၢအန့ၣ်ခိၣ်ဃၢၤ ခိၣ်နၢ်သ့ၣ်တဖၣ်န့ၣ် တဘျီဘျီန့ၣ် အဝဲသ့ၣ် ဒ်လဲၣ် တဘျီဘျီပတတူၢ်လိာ်အီၤန့ၣ် အိၣ်ဝဲဒၣ်သ့ၣ်သ့ၣ်မ့ၢ်နီၤ. ဒီးဒွဲလၢလွံၢ်ဖျၢၣ်တဖျၢၣ်လၢမ့ၢ်ဝဲဒၣ် ဒွဲလၢအပျ့ၤတအိၣ်န့ၣ် တဘျီဘျီန့ၣ် သးစၢ်တနီၤမ့ၢ်နီၤ ပဝဲလၢတဘျီဘျီပဟးအိၣ်ဘၣ်လၢကျဲဟိၣ်ကျဲကပၤဒ်အမ့ၢ်ဝဲဒၣ်လၢကဲထီၣ်တၢ်လီၤဃံၤဂ့ၤကတၢၢ် ဒီးပတဟဲတုၤဆူသရိာ်စိမိအပူၤမ့ၢ်နီၤ. တဘၣ်က့ၤလီၤဒံး, ဒဲစံဒဲစံဒံး, တဘၣ်က့ၤလီၤဒံး, ယဆိကမိၣ်ယကိးဒီးသးစၢ်မ့ၢ် ယကိးသရၣ်မုၣ်တဂီၤဟါ, တဲက့ၤဒၣ်ဘၣ်ခဲလၢာ်ခဲဆ့, ဟဲက့ၤလီၤ ဟဲက့ၤလီၤ ဟဲက့ၤလီၤ, ဟဲက့ၤလီၤ. သုကွၢ်, ပစး, သၢဂၤလၢာ်န့ၣ် နက့ၤအမၤဒ်လဲၣ်. 103 ဂၤလၢာ်လီၤတမ့ၢ်ဧါ. 103 ဂၤလၢာ်လီၤ. တၢ်မၤတမုာ်လီၤ. တမ့ၢ်ဘီတူ, 123 ဂၤလၢာ်လီၤဘၣ်. နဲဒၣ်နကွၢ်လီၤ အဝဲတကွၢ်လီၤနီတဘီစ့ၢ်, ဖဲပှၤ 120, ကဲ, ပကသုကွၢ်လၢလီၢ်ခံတဂၤဒီး ပက့ၤအတံၢ်ဖုလီၤ. သရၣ်မုၣ်ခးရိၣ်ဖီအဝၤ, တၢ်သၢဂၤအံၤနက့ၤ 103 ဂၤလၢာ်လၢ်, 103 ဂၤလၢာ်လီၤ. တၢ်တမုာ်သုမၤန့ၣ် တၢသၢဂၤလၢာ်လီၤ. ကဲ, ပကဒဲးစ့, ကဲ, မၤအဲၣ်ဖီတူဒ်ဟဲတကျဲသရၣ်ဟ့ၣ်သါ, သးကဟ့ၣ်န့ၣ်လၢကစၢ်, သးခုဒိၣ်မးလီၤ. သုတမ့ၢ်ပှၤသ့ၣ်တဖၣ်လၢ သးပ့ၤနီၣ်တၢ်, ဒီးယနာ်လၢအဝဲသ့ၣ်က့ၤတဲဒုးသ့ၣ်နီၣ်ဘၣ်ဝဲလၢကသ့ၣ် ယဲလၢယတိၢ်နီၣ်ဘၣ်လၢာ်လီၤနီၤ. တၢ်ဘျုး, တၢ်ဘျုး, တၢ်ဘျုးဒိၣ်မး, တၢ်ဘျုးဒိၣ်မး. ပဃ့ဘါထုကဖၣ်, လၢဝဲပှဲၤဝဲဒီးတၢ်အဲၣ်, လၢဝဲပှဲၤဝဲဒီးတၢ်သးကညီၤသ့တၢ်လၢယွၤပကစၢ်လၢမူခိၣ်, ပသးခုဒီးစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤပှၤ, ဆှၢခီဖျိန့ၢ်ပှၤဒီတနံၤညါ လၢပတၢ်ဘူၣ်ထီၣ်ဘါထီၣ်စးထီၣ်လၢဂီၤထၢၣ် 3 ဂီၤမုၢ်ထူၣ်, ဒ်န့ၣ်အသိးဟါ ကျဲးစၢးကရၢတၢ်ဘူၣ်တၢ်ဘါ သးစၢ်ဝဲၤကျိၤတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ, ကစၢ်ယွၤအိၣ်ဒီးပှၤ ပပူၤဖျဲးဒီးတၢ်သီၣ်တၢ်သဲ တၢ်တြီမၤတံာ်တာ် တၢ်ပာ်ဒ့ၣ်ပာ်ကမၣ်အကလုာ်ကလုာ်အဃိ တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဒီးပသ့ၣ်ညါဒီး ပထံၣ်ဘၣ်စ့ၢ်ကီးလီၤ. မုၢ်တဟါညါအံၤ သူၣ်ဘီၣ်သးစၢ်သ့ၣ်တဖၣ် ပထံၣ်ဘၣ်အါအါဂီၢ်ဂီၢ်လီၤ. အိၣ်လၢတၢ်ဖီခိၣ်မ့ၢ်ဂ့ၤ, အိၣ်လၢတၢ်ဖီလာ်မ့ၢ်ဂ့ၤ, အဝဲသ့ၣ်တဖၣ်ဟဲမၤလၤကပီၤကစၢ်ယွၤအဃိ ပစံးဘျုးနၤဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤအစိၤစိၤအဃၣ်ဃၣ်န့ၣ်တက့ၢ်. တၢ်ပာ်ယွၤလၢမူခိၣ် တဟါညါအံၤ ဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ကဆၢကတီၢ် လၢဘၣ်ဃ့သကွံာ်ကညးတၢ်ဆူ ဘၣ်ဃ့ထီၣ်တၢ်လၢ ဘၣ်ဃ့ထုကဖၣ် ဆၢဂ့ၤဆၢဝါသူၣ်ဘီၣ်သးစၢ်သ့ၣ်တဖၣ်လီၤ. အဃိ ပဆၢဂ့ၤဆၢဝါဘၣ်သူၣ်ဘီၣ်သးစၢ်သ့ၣ်တဖၣ်လီၤ. သူၣ်ဘီၣ်သးစၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါကလုာ်လီၤ. ဒ်သိးမုၢ်တဟါညါအံၤ ပတၢ်ဂံၢ်စၢ်ဘၣ်ပှၤတမံၤဘၣ်တမံၤ တဘီဘၣ်တဘီအသိး, ပသ့ၣ်ညါဘၣ်စ့ၢ်ကီးလၢသူၣ်ဘီၣ်သးစၢ်လၢ အိၣ်လၢတၢ်လုၢ်ဟံၣ်အပူၤ, ဒီးနၢ်ဟူဒွဲလၢတၢ်ကိးဃီဒီးဟဲတုၤဝဲသ့ၣ်တဖၣ်, အဝဲသ့ၣ်တဖၣ်မ့ၢ် သူၣ်စၢ်သးဘီၣ်လၢ အိၣ်ဒီးတၢ်ဒိကနၣ် အိၣ်ဒီးတၢ်ဂုာ်ကျဲးစၢးလၢအတၢ်အိၣ်မူပူၤ, မ့ၢ်ပှၤသ့ၣ်တဖၣ်လၢအဲၣ်ယွၤ ပျံၤယွၤ သးဒိၣ်ယွၤလၢအတၢ်အိၣ်မူပူၤ တဂၤဒီးကိးဒ်နီၢ်ဂၤဒဲးအဃိန့ၣ် ပဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်တဖၣ်လၢ မုၢ်တနံၤကကဲထီၣ်ဘၣ်ဝဲပှၤလုၢ်ဒိၣ်ပှ့ၤဒိၣ် လၢအစိၤဒီးဆၢကတီၢ်ဒၣ်ဝဲအဂီၢ်န့ၣ် ဆိၣ်ဒီးသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်စ့ၢ်ကီး ပသ့ၣ်ညါဘၣ်လၢ ခဲအံၤဒ်အမ့ၢ်သးစၢ်အသိး အိၣ်ဒီးတၢ်ဂံၢ်ဆူၣ်ဘါဆူၣ်, ဒီးတၢ်အိၣ်ဖှိၣ်စ့ၢ်ကီး ပာ်ဂံၢ်ပာ်ဘါဘၣ်အီၤစ့ၢ်ကီးလီၤ. ဒီးပသ့ၣ်ညါဘၣ်လၢအဝဲသ့ၣ်တဖၣ်န့ၣ် အါတက့ၢ်မ့ၢ်ပှၤဖံးလိမၤဒိးတၢ်လီၤအဃိ, လၢတၢ်ဖံးလိမၤဒိးအပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢး, ဒီးအဲၣ်နၤပျံၤနၤ ဘၣ်ဒိၣ်နၤလၢအတၢ်အိၣ်မူပူၤ, ဒီးဒ်မ့ၢ်သးစၢ်အသိး လီၤအဲၣ်လီၤကွံဝဲ, အဃိသတးန့ၣ် မုၣ်ကီၤလံၢ် တၢ်လ့ပစီစ့ၢ်ကီး လူၤအီၤထီဘိတဘိယူၢ်ဃီလီၤ. အဃိသတးန့ၣ် အဝဲသ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢ ပာ်စီဆှံထီၣ်အသး, အဲၣ်နၤပျံၤနၤ ဘၣ်ဒိၣ်နၤလၢအတၢ်အိၣ်မူပူၤထီဘိတဘိယူၢ်ဃီ, ဒီးသုတလီၤတဲာ်လၢမုၣ်ကီၤလံၢ်တၢ်လ့ပစီတၢ်ကွဲန့ၢ်လွဲန့ၢ်အပူၤ နီတဂၤတဂ့ၤအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒီးဖဲလၢ ပဃ့ဘါထုကဖၣ်ဒံးအခါန့ၣ် ပသ့ၣ်နီၣ်ဘၣ်စ့ၢ်ကီးသူၣ်ဘီၣ်သးစၢ် လၢအိၣ်လၢကျဲခိၣ်ကျဲကပၤသ့ၣ်တဖၣ်စ့ၢ်ကီးလီၤ. အဝဲသ့ၣ်တဖၣ်စ့ၢ်ကီးမ့ၢ်သူၣ်ဘီၣ်သးစၢ်လီၤ. ဘၣ်ဆၣ်သနာ်က့ တနီၤဒုးကမ့ၢ်ပှၤလၢအသ့ၣ်ညါနၤလီၤ. တနီၤဒုး ကမ့ၢ်ပှၤလၢအတသ့ၣ်ညါနၤဘၣ်အဃိ, ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်အဲၣ်ပၢ်ယွၤဧၢ, အဝဲသ့ၣ်တဖၣ်လၢအအိၣ်တၢ်အလီၢ်တပူၤဂ့ၤတပူၤဂ့ၤန့ၣ် ကစၢ်ယွၤကအိၣ်ဒီးအီၤ ကလဲၤဃုာ်တၢ်ဒီးအီၤ, ကပူၤဖျဲးဒီးတၢ်အၢတၢ်သီ တၢ်အကလုာ်ကလုာ်အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်ယွၤတၢ်မၤစၢၤစ့ၢ်ကီးန့ၣ်လီၤ. မုၢ်မဆါတနံၤညါအံၤ ခီဖျိလၢထံကီၢ်တၢ်အိၣ်သး တၢ်တဘၣ်လီၢ်ဘၣ်စးအဃိ သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ဘၣ်တၢ်ဟးလူၤဖီၣ်အီၤလၢကဘၣ်လဲၤကဲသုးမနုၤမတၤ အိၣ်ဝဲဒၣ်အါမးစ့ၢ်ကီးလီၤ. ဟံၣ်ဖိဃီဖိတနီၤဒ် အဖိမုၣ်ဖိခွါ ဒီးကဘၣ်လဲၤဟ့ၣ်လီၤအသးလၢ တၢ်ဒ်အံၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးလီၤ. သူၣ်ဘီၣ်သးစၢ်သ့ၣ်တဖၣ်အံၤစ့ၢ်ကီး ကစၢ်ယွၤကအိၣ်ဒီးကလဲၤဃုာ်တၢ်ဒီးအီၤ ဖဲအိၣ်တၢ်လီၢ်တပူၤလၢ်လၢ်န့ၣ် ကပူၤဖျဲးဒီး မုၣ်ကီၤလံၢ်တၢ်လ့ပစီတၢ်ကွဲန့ၢ်လွဲန့ၢ်အကလုာ်ကလုာ်အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. သူၣ်ဘီၣ်သးစၢ်တနီၤန့ၣ်အိၣ်လၢ ထံဂုၤကီၢ်ဂၤလၢ တၢ်လဲၤဖံးလိမၤဒိးတနီၤ, လၢတၢ်လဲၤဖံးလဲၤမၤတနီၤတနီၤန့ၣ်လၢ တၢ်လဲၤကူစါယါဘျါ တဂၤလၢလီၢ်ကျဲသနၢၣ်ဒၣ်ဝဲန့ၣ် ကစၢ်ယွၤကအိၣ်ဒီးအီၤ ကံၣ်ထၢကွၢ်ထွဲပၢဆှၢလဲၤဃုာ်တၢ်ဒီးအီၤအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒီးလၢလဲၤဖံးလဲၤမၤတၢ်လၢပှၤထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးလီၤ. အဝဲသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤလၢတၢ်ဖံးတၢ်မၤအပူၤ ကပူၤဖျဲးဒီးတၢ်တလံၤတလဲၢ် တၢ်ဘၣ်ဒိဘၣ်ထံး တၢ်ခိၣ်ဆူကနၣ်အ့ၣ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်ကွဲန့ၢ်လွဲန့ၢ် မုၢ်မဆါတနံၤအံၤန့ၣ် တၢ်လ့ပစီအိၣ်ဝဲဒၣ်အါမးလၢကကွဲန့ၢ်လွဲန့ၢ်ဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်လီၤအဃိ ကစၢ်ယွၤကအိၣ်ဒီးအဝဲသ့ၣ်လၢတၢ်ဖံးတၢ်မၤအပူၤ ဒီးအဝဲသ့ၣ်တဖၣ်စ့ၢ်ကီး ဖဲလၢအိၣ်ယံၤဒီးတၢ်အိၣ်ဖှိၣ်အပူၤစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ အိၣ်စဲဘူးလိာ်အသး ဒီးတၢ်အိၣ်ဖှိၣ်အဒိၣ်ကတၢၢ်ကအိၣ်စဲဘူးလိာ်အသးဒီးနၤ ထီဘိတဘိယူၢ်ဃီအဂီၢ်န့ၣ် ဆိၣ်ဂ့ၤဒီးသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ်ပသးသ့ၣ်နီၣ်ဘၣ် ပသးစၢ် တၢ်အိၣ်ဖှိၣ်သရၣ် ပဝဲၢ်ခွါသရၣ်ဟ့ၣ်သါနီၢ်ကစၢ်ဒၣ်ဝဲလီၤ. အဝဲစ့ၢ်ကီးလၢ ဘၣ်ဘၣ်ထွဲလိာ်သး ဒီးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး တဘျီတခီၣ် အဝဲအသူၣ်ကလီၤဘှံးသးကလီၤတီၤစ့ၢ်ကီးလၢ ကဘၣ်တဲတၢ်လၢ တဘျီတခီၣ်န့ၣ် သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး အနၢ်ဖံအိၣ်ဝဲဒၣ် အသိးန့ၣ် အဝဲကဘၣ်ကတိၤတၢ်စ့ၢ်ကီး တဘျီတခီၣ်န့ၣ် တၢ်ကဘှံးတၢ်ကတီၤအသးလီၤ. ဘၣ်ဆၣ်က့ ကစၢ်ယွၤကဆိၣ်ဂ့ၤအီၤ ကစၢ်ယွၤက့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ လၢတၢ်တီခိၣ်ရိၣ်မဲလၢသူၣ်ဘီၣ်သးစၢ်သ့ၣ်တဖၣ်အပူၤစ့ၢ်ကီး ကစၢ်ယွၤကဟ့ၣ်အီၤ တၢ်ကူၣ်သ့ လၢလၢပှဲၤပှဲၤ လၢဟဲခီဖျိအသးလၢကစၢ်သးဘိယွၤအဂီၢ်န့ၣ် ဆိၣ်ဂ့ၤဒီးသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤစ့ၢ်ကီး ပသရၣ်မုၣ်ဒီးဖိမုၣ်ဖိခွါဖိခံဂၤစ့ၢ်ကီး ကစၢ်ယွၤက့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ယွၤကဆိၣ်ဂ့ၤအီၤလၢတၢ်အိၣ်မူပူၤ ဃုာ်ဒီးဟံၣ်ဖိဃီဖိတဂၤဒီးကိးဒ်နီၢ်ဂၤဒဲးအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဒီးသးကညီၤမၤစၢၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ်တဖိညါအံၤ ပၢ်တၢ်အိၣ်ဖှိၣ်သရၣ်ဒိၣ် ဒီးမၤသးဘိဒီးဖိမုၣ်ဖိခွါဒီးဟံၣ်ဖိဃီဖိဒ်န့ၣ်အသိး တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သူၣ်က့သးပှၢ် ပှၤသူၣ်ဘီၣ်သးစၢ်ဖိဒံဖိသၣ်တဂၤဒီးကိးဒံနီၢ်ဂၤဒဲး လၢတၢ်ဖှီၣ်တၢ်ဖံးတၢ်မၤဝဲကျိၤတကျိၤဘၣ်တကျိၤစ့ၢ်ကီး ကအိၣ်ဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးဒီး တၢ်အိၣ်ဖှိၣ်ကဒိၣ်ထီၣ်ထီၣ်မူထီၣ်ဂဲၤထီၣ်ဝဲ ခါဆူမဲာ်ညါကွ့ၢ်ကွ့ၢ်ကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်အဲၣ်ပၢ်ယွၤလၢမူခိၣ်, ဒီးလီၤဆီဒၣ်တၢ် ပသးအိၣ်သ့ၣ်နီၣ်ဘၣ်စ့ၢ်ကီးဒ် ခဲကတနွံမုၢ်ဃုနံၤန့ၣ် အိၣ်ဒီးတၢ်ဖှိၣ်ဒီးတၢ်ရဲၣ်တၢ်ကျဲၤ လၢတၢ်ကဒိးပာ်စုပသရၣ် မူကပီၤစ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤ တၢ်ရဲၣ်တၢ်ကျဲၤတမံၤ ကစၢ်ယွၤကလဲၤဆိတၢ်လၢပမဲာ်ညါ, ဒီးတၢ်ရဲၣ်တၢ်ကျဲၤတမံၤဘၣ်တမံၤကလဲၤဝဲအသးလၢအဂ့ၤအဂီၢ် ဘၣ်ဘျီးဘၣ်ဒါဘၣ်လီၤဘၣ်စးအစိၤစ့ၢ်ကီး, တမှံၤတပျီၤသရၣ်သမါလၢကဟဲသ့ၣ်တဖၣ်စ့ၢ်ကီး တၢ်ဟဲကျဲဒီတဘိညါန့ၣ် ကအိၣ်ဒီးတၢ်ကီတၢ်ခဲတၢ်သံကွၢ်သ့ၣ်တဖၣ်လီၤ. ကစၢ်ယွၤကဆှၢလၢတၢ်ဟဲကျဲဒီတဘိညါ ကဟဲတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးကမၤဘၣ်ဝဲတၢ်ရဲၣ်တၢ်ကျဲၤဂ့ၤဂ့ၤဘၣ်ဘၣ်, ဒီးမ့ၢ်ပာ်လီၤသးလၢကက့ၤဒီးက့ၤတုၤဘၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ပသးအိၣ်သ့ၣ်နီၣ်ဘၣ် ပပၢ်သရၣ်ဒိၣ်ဒီကထၢၣ် ပၢ်ဆၣ်နီၢ်ကစၢ်ဒၣ်ဝဲလီၤ. အဝဲဘၣ်ဟဲဒီးဟ့ၣ်ခီဟ့ၣ်နီၤ ကစၢ်ယွၤအကလုၢ်ကထါန့ၣ် အဝဲသးဆူၣ်ဝဲဒၣ်ဒိၣ်မးလီၤ. ဘၣ်ဆၣ်က့ ခီဖျိလၢတၢ်ဆူးတၢ်ဆါအဃိန့ၣ် အဝဲကဘၣ်တြီကသံၣ်လီၤ. ဘၣ်ဆၣ်သနာ်က့ ပာ်လီၤအသးလၢကဟဲလီၤအဃိကစၢ်ဧၢ, နကထိးအီၤမၤဘျါအီၤ ကအိၣ်ဆူၣ်အိၣ်ချ့ထီၣ်က့ၤဝဲ, ဒီးကဟဲဘၣ်ဒံးဝဲအဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် လီၤဆီဒၣ်တၢ် ပှၤဘၣ်ကီဘၣ်ခဲ ပှၤဘၣ်ဆူးဘၣ်ဆါမုၣ်ကမဲဖိဃဲ ပှၤတကုအီတလၢ ပှၤဘၣ်မၤမၤပှၤလၢဟူးပူၤတြၤပူၤတဂၤဒီးကိးဒံနီၢ်ဂၤဒဲး, ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကမၤလၢထီၣ်ပှဲၤထီၣ်န့ၢ်ဘၣ်အဝဲသ့ၣ်တဖၣ်အတၢ်လိၣ်, တၢ်မိၣ်န့ၢ်သးလီတမံၤဒီးကိးမံၤဒဲးန့ၣ်တက့ၢ်. ဒီးဒ်န့ၣ်အသိးလီၤ တဟါမဲာ်ညါအံၤ ပဝဲလၢဟဲဘူၣ်သကိးဘါသကိးယွၤသ့ၣ်တဖၣ်စ့ၢ်ကီး ပဟဲန့ၣ်ပဟဲခီလီၤလီၤ. ဒီးပသ့ၣ်ညါဘၣ်စ့ၢ်ကီးလၢတဟါမဲာ်ညါအံၤ ကစၢ်ယွၤကလုၢ်ကထါလၢအသီၣ်ထီၣ်စ့ၢ်ကီး ပနာ်သပှၢ်ကတၢၢ်လၢ ကမူဝဲလၢပပူၤ ဒီးပကစိာ်မူစိာ်ဂဲၤလၢပတၢ်မူခါဆူမဲာ်ညါအဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပဝဲလၢဟဲဘူၣ်သကိးဘါသကိးယွၤလၢမုၢ်တဟါညါအံၤစ့ၢ်ကီး ပတၢ်တူၢ်ပတၢ်လိၣ်ပတၢ်မိၣ်န့ၢ်သးလီအိၣ်ဝဲဒၣ်ဂၤမံၤဂၤမံၤလီၤ. ကစၢ်သးဘိယွၤထံၣ်ဒီးသ့ၣ်ညါန့ၣ်လီၤ. ကစၢ်သးဘိယွၤကမၤလၢထီၣ်ပှဲၤထီၣ်န့ၢ်ဘၣ်ပတၢ်လိၣ်တမံၤဒီးကိးမံၤဒဲးန့ၣ်တက့ၢ်. ပဃ့တၢ်အံၤစ့ၢ်ကီးတမ့ၢ်လၢပမံၤဒီးပတၢ်တီတၢ်လိၤပဝဲဘၣ်. ပဃ့ထဲလၢနဖိခွါသးဘိကစၢ်ယ့ၣ်ၡူးခရံာ်အမံၤဒီးစံးဘျုးက့ၤနၤလီၤ တၢ်အဲၣ်ပၢ်ယွၤလၢမူခိၣ်, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤ, တၢ်စိတၢ်ကမီၤ, တၢ်ဃူတၢ်ဖိးတၢ်လၢတၢ်ပှဲၤ, လၢကစၢ်ယွၤဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤဘၣ်လၢသူၣ်စၢ်သးဘီၣ် ပှၤလုၢ်ဒိၣ်ပှ့ၤဒိၣ် ပှၤဂံၢ်ပှၤဘါအိၣ် ပှၤဃံပှၤလၤလၢနီၢ်ခိနီၢ်သး, အိၣ်ဒီးခိၣ်နူာ်လၢတိၢ်န့ၢ်တၢ်ညီ အိၣ်ဒီးစုဒုၣ်တၢ်လၢမၢခီၣ်ဒုၣ်တၢ်လၢမၢသ့ၣ်တဖၣ်အံၤအလိၤ, ဒီးကအိၣ်စ့ၢ်ကီးဒီးအဝဲသ့ၣ်အတၢ်တိာ်တၢ်ပညိၣ်, အဝဲသ့ၣ်တဖၣ်အတၢ်မံမီၢ်သ့ၣ်တဖၣ်ကလၢထီၣ်ပှဲၤထီၣ်, မုၢ်တနံၤလၢပှၤသးစၢ်သ့ၣ်တဖၣ်အံၤအကျါ, ပှၤပၢထံပၢကီၢ်လၢအဲၣ်ယွၤပျံၤယွၤ, ပှၤစိာ်တၢ်သးခုကစီၣ်လၢဖျိထံဖျိကီၢ်, ပှၤမံၤဟူသၣ်ဖျါလၢကဲထီၣ်ဝဲဒၣ်ပှၤမၤတၢ်ဖံးတၢ်, ဃုာ်ဒီးပှၤကူၣ်သ့ကူၣ်ဘၣ်သ့ၣ်တဖၣ်, လၢကစၢ်ယွၤသူအီၤဒိၣ်ဒိၣ်မုၢ်မုၢ်သ့ၣ်တဖၣ်, ကဟဲထီၣ်ဒီးကမ့ၢ်ပှၤဘၣ်ဆိၣ်ဂ့ၤဆိၣ်ဝါနီၢ်နီၢ်စးထီၣ်လၢသးစၢ်တၢ်အိၣ်ဖှိၣ်သရၣ်, ဒီးဟံၣ်ဖိဃီဖိ ဒီးတဟါညါသူၣ်စၢ်သးဘီၣ်ကိးဒံနီၢ်ဂၤဒဲး, သရၣ်မုၣ်လၢဟ့ၣ်ခီဟ့ၣ်နီၤတၢ် ဒီးဝၤသးဘိဒီးဖိမုၢ်ဆံးဖိအလိၤ, တဟါညါယွၤအပှၤမုၣ်လၢအိၣ်လၢကစၢ်ခီၣ်ထံးမဲာ်ညါ, တၢ်အိၣ်မူလၢ ကစၢ်ယွၤဟ့ၣ်သါအီၤ လၢသးစၢ်ပတီၢ်အံၤမ့ၢ်ဂ့ၤ, လၢမိၢ်ပၢ်ပတီၢ်မ့ၢ်ဂ့ၤ, ဖိဒံဖိသၣ်ပတီၢ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်လၢ line ဖီခိၣ်လၢ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးတဟါညါပၢ်သ့ၣ်တဖၣ်ကလဲၤမၤလိတၢ်လၢပဝဲၢ်ခွါတၢ်ဖိဖိ လၢအိၣ်တဆူၣ်ဘၣ် လၢတဟါညါတၢ်လဲၤရ့လိာ်မုာ်လိာ်တၢ်ထုကဖၣ်, တၢ်မၤလိသကိးကစၢ်တၢ်ယွၤတၢ်စိတၢ်ကမီၤကမၤတၢ်လီၤလးနီၢ်နီၢ်, ဃုာ်ဒီးတဟါညါပဝဲကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံ ကလဲၤဒ်မဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Merry Christmas to you all. Thank you. တၢ်ဘျုး.